สวัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဟါညါတအိၣ်သးယၤကၠီဒၣ်ယၤဒီးလံနီၤ, တဟါညါဒီးပကဟဲကွၢ်ကွၢ်စၢ်လၢမါပူၤနီၤဒီပုၢ်ဝဲၢ်, မ့ၢ် မူခိၣ်ကၠိသီခံသီလၢဘၣ်ခၢၣ်ဘၣ်ဘၣ်ညါပှၤယၤ, ဘျီဒီးဆိကမိၣ်ပကဟဲခးအလိၤဒီးဒ့ၣ်ဘီမး, ပကဟးလ့ကွၢ်ဖဲကမါဃၢၤ, ဘျီဒီးယကမၢယဖိခွါဒီးအမိၢ်လဲၤကျဲလံမး, ဘျီယဲဒၣ်ယကဟးလ့ဆိကမါဃၢၤနီၤ ဃိမးနီၤ, ဘျီဒီးပကလဲၤပျၢ်လီၤစၢ်လၢန့ၣ်တဟီနီၤ, မ့ၢ် တခါဒီးပထံၣ်ပညီဟးလ့တၢ်မံလၢကမါခိၣ်ဒူတဂၤခံဂၤက့ မ့ၢ်ဟဲကွၢ်စၢ်က့ၤဒီးယၤတဘၣ်ယဘၣ်နီၤ, အဝဲအိၣ်လၢကမါခံပူၤဘၣ် ဝဲအိၣ်လၢကမါခိၣ်ပၤ, ပကွၢ်နဆိကမိၣ်မ့ၢ်ဘၣ်တီၢ်ပကန့ၢ်အီၤကဒီးဒ့ၣ်ဘီဘ့ဘ့, နပ့တံၤဘံကၠီယၤလီၤတၢ်န့ၣ်, ပ့ကၠီကၠီပ့လ့လ့ကပၤလီၤခီၣ်ဘ့ၣ်ဘ့လီၤ, ဘၣ်တၢ်မံဟးနီၤခု, ယကပၤခီၣ်ဘ့ၣ်ဘ့လီၤ ဘျီယကလဲၤခီထံန့ၣ်နီၤ ယကလဲၤကွၢ်ကမါဃၢၤကျါဒံး, ဘျီသုးဒီးဖိမိၢ်ခံဂၤန့ၣ် လဲၤကၠီန့ၢ်ယၤ, တၢ်န့ၣ်လဲၤကျဲလၢန့ၣ်နီၤ, မ့ၢ် တခါဒီးထံၣ်တၢ်မဲာ်ချံတခါလံ လိၣ်ဘၣ်, လဲၤ ဒီးနကဒီးကွၢ်ဖျါဘၣ်မုၢ်ဟါယၤန့ၣ် အလီၢ်မၤတၢ်မဲာ်ချံတခါ, ယံာ်တၢ်န့ၣ်မ့ၢ်ကီး, အလီၢ်မၤလံဒီးသုးဒီး, နာ်က့လၢန့ၣ်ခါဒီး, အိၣ်ဒံး ဒ့ၣ်ဘီအိၣ်လၢန့ၣ်တဘ့ၣ်, မ့ၢ်အဃိဘၣ်, ဟါ, တၢ်မၤတံလံတၢ်န့ၣ်, အိၣ်ဒံး အိၣ်ဒံး, ဘၣ်ယၤ, အိၣ်ဒံး အိၣ်တတီၢ်ဖဲ, ယသံဖိဖိတဖီလၢ ယကလဲၤကျဲလၢထံကျါမး, ယကလဲၤကျဲလၢထံကျါဘျီဒီးအကဲ, ယကလဲၤလံကွၢ်လၢဝဲတၢ်မဲာ်ချံဖျါမုၢ်ကီးဖဲတခါနီၤ. ဒီးန့ၢ်အီၤဂီၢ်ဒိၣ်စံၣ်ဘ့ၣ်န့ၣ်မး လဲၤန့ၢ်အီၤလီၤခုဘၣ်, န့ၢ်မၤဖဲနီၢ်မ့ၢ်က့ၤဂီၢ်စံၣ်, အဝဲဒၣ် ယကလဲၤ, ကွၢ်လီၤ, ခီန့ၣ်လီၤတခိဒံးနီၤ, မ့ၢ်, ဝါလၢခိဒံး, ခိဘ့ၣ်အိၣ်ဒီးတၢ်ခၢၣ်သး, ဒ့ၣ်ဘီမုၢ်ကီးဖဲဘ့ၣ်တထံၣ်နီၤ, တၢ်တ့ၢ်ဒ့ၣ်ဘီနီၤ. ခဲဒုးခုပၢ်လဲၤကွၢ်ဖဲအဒ့ၣ်ဘီနီၤဝဲ ကွၢ်ဘၣ်တကိး. ထံၣ်ဧါ, ထံၣ်ဧါခုပၢ်. မ့ၢ်, ထံၣ်လၢပှၤဝံၤဧါ, မ့ၢ်, ကဲ ဒီပုၢ်ဝဲၢ်နီၤ တကးထံၣ်ယုၢ်, လူၤကရီလူၤကရီ ဝါတၢ်ပူၤလံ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  ဒီပုၢ်ဝဲၢ်, ဘျီလီၤနီၢ်ခုမိၢ်, ဝါတၢ်ပူၤမိၢ်ပှၢ်ဖျါတၢ်မ့ၢ်, တၢ်ပူၤတယီယီဘၣ်, လၢထံကျါလီၤဖိခွါ, ယၤ ဘၣ်ခးကါန့ၣ်, တၢ်ဖိဃါအါရၤလဲၣ်ခုပၢ်, မ့ၢ်ဒုးဖိဃါကံၣ်အီၤကျါလဲၣ်, တၢ်ဖိဃါ, ဘ့ၣ်, ကဲပ့ၢ်ဘၣ်ကဲ, တၢ်ဖိဃါအီၣ်တၢ်တခိၣ်အံၤ ဟဲလီၤဃးပ့ၢ်ကျိကဲ, လဲၤလဲၤလဲၤ, မၤဖိထံၣ်, ဟ့ၣ်ကွၢ်ဒီပုၢ်ဝဲၢ်, လဲၤဒီပုၢ်ဝဲၢ်နီၤ ထံၣ်ဧါ, ဖျါဘီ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 နီၤ, အနၢ်ဖျါနီၤ, တၢ်မ့ၢ်ဝဲဖျါကဒုကဲးနီၤ ဒီပုၢ်ဝဲၢ် အိၣ်နီၤတသ့ဒံးဝဲဒ့နီၤ ခုမိၢ်တဲ, မ့ၢ်အိၣ်နီၤတသ့ဒံးဝဲဒ့န့ၣ် ဖျါကဒုကဲးလီၤ, မ့ၢ်ဧါခုမိၢ်တဲ, လဲၤဒီပုၢ်ဝဲၢ်, ဖျါဘီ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 နီၤ ကခးချံကွၢ်ထံၣ်, ခုပၢ်ကခးယုၢ်ဒီး, ခးဒီပုၢ်ဝဲၢ်နီၤ, အဝဲဒိၣ်ဘူး အဝဲဖျါတစဲးဒီးခုမိၢ်, အိၣ်နီၤတသ့ဒံးဝဲဒ့တဲနီၤ တဒိၣ်အါဘၣ် မၤသးဝဲ ဘၣ်ဖဲအဂီၢ်မၤလီၤယံၤလီၤ, တမ့ၢ်ဆံးကဲဘၣ်, ဖဲန့ၣ်ဖဲအိၣ်နံၣ်ခံဒုန့ၣ်, မ့ၢ်န့ၣ်န့ၣ်, ခးလီၤနီၤ, တတုၤလီၤ, ဘၣ်ကနုာ်ညါန့ၣ်ဒုး, အသီၣ်မုာ်မုာ်နီၤ ခးဒၣ်န့ၣ်, သီၣ်မုာ်မုာ် သီၣ်ဟီၣ်ခိၣ်ပှၤသ့ၣ်ညါဘၣ်, ဘၣ်ဟီၣ်ခိၣ်လဲၣ်ဘၣ်ယုာ်လဲၣ်, ခွဲးထီၣ်ဒ်နီၤ, မ့ၢ်မၤလၢယုာ်လီၤ, မၤစ့ဖျီၣ်သဲးအပကွၢ်တမ့ၢ်လၢဘုးကြီ, အဘုးကြီ, ဘုးကြီဘၣ်တနၤ, တၢ်ပူၤအ့ၣ်စဲးန့ၣ်, ယုၢ်ကျါ, နခူၣ်ဝဲမုၢ်တပှၢ် ယခူၣ်ဟးဒဲးဖိခွါန့ၣ်ခံဒုး ဒဲးဘီခံဒုး, အပူၤတယီဘၣ်ဒ်, ပှၤခးဘၣ်လံနီၤ, ထံၣ်ထီၣ်လံဒီး, မၤစုဖျီၣ်ဒ်, ခးဒၣ်တသံ, ဝဲန့ၣ်, န့ၣ်လံနီၢ်ခုမိၢ်, အဝဲစံၣ်ထီၣ်ဒီး ခးဒၣ်တဘၣ်ဒီး ခးဒၣ်ဘၣ်ဘၣ်တသံဒီး, ဖးဒိၣ်ညါ, ဂီၤဒိၣ်စဲအံၤဒီး ပူၤဒီးဝဲ, အဂီၤဒိၣ်မုၢ်ကဘၣ်ဆူၣ်ဘီကြီနီၤဝဲ, လီၤတံၢ်နီၤ, လီၤတံၢ်ကျး, ခးဒၣ်ဘၣ်ခိၣ်သၣ်ဃံနီၤ မၤဖျါဘၣ်နီၤ သွံၣ်, မ့ၢ်, sorry, လီၤတံၢ်ကျးနီၢ်ခုမိၢ်နီၤ, လီၤတံၢ်ကျးဘၣ်ခိၣ်ဘၣ်, ဖဲန့ၣ်, ပကလဲၤဃုလ့ဘၣ်တကိးဒီး ဘၣ်ခဲဘၣ်ပကန့ၢ်ဒံးနီၤ, မ့ၢ်, ပကလီၤတကးခဲကိးနီၤ, မ့ၢ်, မ့ၢ် ခးဒီး ခးဆိ, ယတထံၣ်, လီၤတဲာ်လံ, ခုဘၣ်, လူၢ်ထံကျါပျိ, ဆိဒံးကၠီၣ်လၢဒီး, သ့ၣ်ညါလီၤတဲာ်သီပျိ, နလၢချံတၢ်လီၤတဲာ်ထံကျါဟီ, မ့ၢ်တထိတဘ့ၣ်နီၤ, ညီဒီးထိတဘ့ၣ်ဒီပုၢ်ဒီဝဲၢ် ခုဘၣ်ခးန့ၣ်လံ, ဝ့ၢ်နတုၤယိာ်လီၤလဲၣ်နီၤ, လၢမၤဂီၢ်ဒ်မၤလၢပှဲၤလီၤ, ထိဒ်လဲၣ်ခုဘၣ်, ထိဒ်လဲၣ် ဒီပုၢ်ဝဲၢ် မ့ၢ်ထိတဘ့ၣ်ဖးဒိၣ်ဟဲက့ၤနီၤ, တံကျးလီၤယၤ, လီၤတံကျးအီၣ်ဘၣ်ထိလံ, အီၣ်ဘၣ်ထိအီၣ်ဘၣ်ယုၢ်နီၤ, ထိဘီကၠီလီၤမ့ၢ်လဲၣ်, ဘီကၠီလီၤမ့ၢ်ပၢ်ပှၤန့ၣ်တဲ, ယကလဲၤကွၢ်ကွၢ်ဒ့ၣ်ဘ့ၣ်ထံၣ်, ညီထိတဘ့ၣ်လံနီၤ, ခုဘၣ်ကလဲၤကွၢ်ဒ့ၣ်ဘီနီၤ, ကွၢ်ကီးလၢခုဘၣ်လဲၤကွၢ်ဒ့ၣ်ဘီ, ဒ့ၣ်ဘီမ့ၢ်တစံၣ်ဘၣ်ဒီး, န့ၣ်အီၤ, မ့ၢ်, မ့ၢ်, ကဲ ဒီပုၢ်ဝဲၢ်နီၢ်ခုပၢ်တဲ တမ့ၢ်ဒ့ၣ်ဘီဘၣ် ကဲယုၢ်နီၤ, ဖဲမုၢ်ကိးဒီးခုပၢ်ခးတထံၣ်လံ, အီ စံၣ်လီၤလၢ, နီၢ်မံစုထူခီၣ်ထံးအီၤ, တဘၣ်ခုဘၣ် ကွၢ်ဘၣ်တကိးနီၤဝဲ, တမ့ၢ်ဒ့ၣ်ဘီ, အဘၣ်န့ၣ်, အီ, မ့ၢ်, န့ၢ်ဝဲနီၤဒီပုၢ်ဝဲၢ်, နီၢ်ခုပၢ်တဲတမ့ၢ်ဒ့ၣ်ဘီဘၣ် ကဲယုၢ် ခုပၢ်ခးအတထံၣ်, တဘၣ်, စံၣ်လီၤမးလံနီၤ, ကဲ ဒီပုၢ်ဝဲၢ်နီၤ, ပလဲၤကွၢ်ဒ့ၣ်ဘီဘၣ်လၢယုၢ်အီၤနီၤ, အဝဲပဖးတဘၣ်ဘၣ်နီၤ ကဲနီၢ်မံခံတီၢ် ဘျီဒ့ၣ်တဒိၣ်အယဲၢ်ဘၣ်ယုၢ်ဒ်န့ၣ်, လၢကပျၢ်လီၤက့ၤလၢပစးဟီနီၤ ဆိကမိၣ်နီၤ, မ့ၢ်, မ့ၢ်ဘၣ်တီၤဒ်ဘၣ်ကြီနီၤ, ဘၣ်ဘၣ်, ကွၢ်ဘၣ်တကိးဝဲစးလၢမုၢ်နၤဒီပုၢ်ဝဲၢ်, ကၠီကၠီလၢလီၢ်လံၤခိၣ်နီၤ, ဘၣ်တီၤဘၣ်ဘၣ်, ဘၣ်တီၤဘၣ်နီၤ, ကၠီလီၢ်လံၤခိၣ်အခီၣ်သၣ်ဃၢၤ, ခီၣ်သၣ်ဃၢၤပျံၤ, မ့မ့ၢ်ဝဲခိၣ်ခီၣ်သၣ်ဖှံ, လၢဘၢဘၢလီၤနီၤ, ကမၤလၢမုၢ်နီၢ်လီၤဝဲ, မ့ၢ်ဘၣ်တီၤဒုးအီၣ်ဘၣ်တဘိ, အီၣ်ဘၣ်အီၣ်ဘၣ်ဘၣ်, ဘၣ်တီၤဘၣ်လၢညၣ်လိၣ်ဂီၢ်ဒိၣ်, မ့ၢ်လဲၤဃီၤလၢန့ၣ်ပၢ်မ့ၢ်ထံၣ်ဒ့ၣ်ခးလီၤ, ခးအီၣ်ဘၣ်, မ့ၢ်, တံကျးလီၤ, တံကျးလီၤ, ကဲ ဒီပုၢ်ဝဲၢ်ကပျၢ်လီၤဖိဒ်နီၤ, လၢခဲကိးပမ့ၢ်ထုးဒီဘျီဖီၣ်ထီၣ်ဘၣ်တကိးနီၤ, မ့ၢ်, မ့ၢ်ဘၣ်တီၤဒုး, မ့ၢ်ကြီဘ့ၣ်, မ့ၢ်ကဘၣ်, ဒ့ၣ်သံၣ်ထံကိးတီၢ်ရၤနီၤ, မ့ၢ်ဒီးကဘၣ်, မူခိၣ်ကၠိယၤဒ့ၣ်သံၣ်ထံလီၤနီၤ, မ့ၢ်ဘၣ်ကဘၣ်, ယအီၣ်ဘၣ်ဘၣ်သ့ၣ်ယအီၣ်ဝံၤ, ဒ့ၣ်သံၣ်ထံယအီၣ်ဝံၤ, မ့ၢ်, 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 ကဲ ဒီပုၢ်ဝဲၢ်နီၤ ဟဲက့ၤဃီၤတ့ၢ်လၢပၢ်လံနီၤ, ပှၤတၢ်ဆူၣ်မဲာ်ကျါ, ထံန့ၣ်ကျါ ဆိကမိၣ်သးလၢဟဲက့ၤမး တၢ်လီၢ်အံၤတၢ်ပျီပျီကါ တၢ်ဆူၣ်မဲာ်တအိၣ်ဘၣ်အိၣ်က့ၤ, နီၢ်ကမူ, တဲဒ်ဝဲကွၢ်တၢ်ဖဲန့ၣ်ဘၣ်ဝဲ, ပၢ်ပၢ်နၢ်ဟူ, ပၢ်ပၢ်နၢ်ဟူပျဲဖဲပျဲန့ၣ် မ့ၢ်ပၢ်နၢ်သ့ဘၣ် သီလိာ်ဖဲလဲၣ်ပၢ်ဝဲ, ပၢ်ပၢ်နၢ်က့မး, မ့ၢ်ဒီးကဘၣ်ကိးသီၣ်ဖဲတၢ်ဆူၣ်မဲာ်လိန့ၣ်လဲၣ်, သုကနၣ်သီၣ်လိာ်ဖဲလီၤ, ဘၣ်လၢမံနီၤဒီး မံနီၤဒီးဖိခွါ မံနီၤကွၢ်ဆၣ်ဃဲဃဲ ကွၢ်ထီၣ်ဆၣ်ဖိပြ့ပြးနီၤ, တၢ်လၢကၠီပှၤထံဒ့ၣ်ဘီဘ့ၣ်ဘ့ၣ်ယၤဒီး ထံဒ့ၣ်ဘီဒီး, ဘၣ်ဟူက့ယၤ က့ယၤ, ခုဘၣ်, ဘၣ်ဟူက့ယၤ, ဃီၤလၢန့ၣ်ပာ်မုၢ်ကိးဘၣ်ဟူက့, ကွၢ်ထီၣ်ပျးကွၢ်ထီၣ်နီၤ, ဘၣ်ဘၣ်တဲနီၤ တ့သ့ဘၣ်နီၤ, မ့ၢ်ဘၣ်တီၤဒ်ဘၣ်နီၤ, ဘၣ်ခုဘၣ်, မုၢ်နၤဘျီဒီး ဃုအီၣ်ဒၣ်မုၢ်နၤယဲ မုၢ်ပျံၤဒီး ကွၢ်ဆၣ်ဘျီဒီး မဲာ်ဘံလီၤထံဃီလီၤ, လၢမံနီၤဖဲဟီၣ်ယဲ အိၣ်ဒီးနီၣ်တစဲးစဲးယဲ မုၢ်တံၢ်, ချံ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 , ပှၤထုးအီၣ်စၢ်လံ ဒီပုၢ်ဒီဝဲၢ်, ဘၣ်တီၤဒုးပကန့ၢ်အီၣ်ဘၣ်ညါဘိဘိနီၤ, ကွၢ်မုၢ်ဟါယဲ ထံကသွံထီၣ်နီၤ, နီၢ်ကဘၣ်နီၤ, မၤယဲန့ၣ်ဟီနီၤ, ကပ့ၤ, အခီၣ်သၣ်ဃၢၤလီၤ, ပ့ၤတီၣ်, မ့မ့ၢ်ဒီး မ့ၢ်ဝဲသးန့ၣ်လၢအလီၤဘျၢဘၣ်န့ၣ်သ့, အလီၤဘျၢဘၣ်န့ၣ် ဘၣ်မၤတၢ်ခိၣ်ဖီၣ်, တၢ်မ့ၢ်ကဒီး, ခိၣ်ဖီၣ်ဖျၢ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 ၣ်မး, ဘၣ်ဟူးက့ၤထံၣ်လီၤ, ဘၣ်ဒီးကဘၣ်, ညၣ်ဂီၤမဲာ် ညၣ်ကမၤမဲာ် ညၣ်ကိၣ်, မ့ၢ်ဧါ, ညၣ်လိၣ်တလိၣ်ဘၣ် ဘၣ်ဟူးက့ၤမီၢ်မီၢ်, ဘၣ်ဟူးက့ၤ အတဒိၣ်ဒိၣ်ဘၣ်ဝဲဒၣ် ဘၣ်တီၤဒီး, အဘၣ်အီၣ်နီၤ, အီၣ်ဘၣ်အီၣ်ဘၣ်အီၣ်ဘၣ်, က့ၤဒ်ကန့ၢ်ယုၢ်တဒုဒီး ထိၣ်ဒ့ဒဲးမ့ၢ်ဖးန့ၣ်ဒီး, ဖးန့ၣ်ဖးန့ၣ်, မ့ၢ်, လီၤက့ၤထီၣ်ခဲကတီၢ်ဒုဒု, တိဝဲ, မုၢ်ဟါယဲဟးဒီးနၤကျဲ, ဟးဒီးနၤလဲၣ်နီၤ, မ့ၢ်, အီၣ်သ့ဒီးဖိမုၣ်ခံဂၤ တလဲၤလ့တၢ်မံၤကၢ် တလဲၤလ့ဒ့လီၤ, ဒ့ဒ့ဒ့. အမိၢ်ဒီး ကွၢ်ဒ့မ့ၢ်သ့သ့အဖိဒီး မ့ၢ်သ့သ့လီၤလီၤတုၤကျးယၤ. ဖဲလဲၣ်လဲၤလၢတၢ်မံဖၠါန့ၣ်. မ့ၢ်ဘၣ်လဲၤဃုန့ၢ်အကဲ ကၠီပံာ်ချီၣ် ကွၢ်ဒ့တဘၣ်ကၠီဘၣ်သ့. မ့ၢ်. ဘၣ်လံကၢ်ဒီး ဘၣ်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 . ဃုပာ်ထုးအီၣ်ကၢန့ၣ်တကုးဖိဒီးလံနီၤ. ဃုအီၣ်ဘၣ်တကိး တၢ်လၢမုၢ်နၤခီယမုၢ်မး ဒီးတၢ်စိၤလီၤဃုဒၣ် တၢ်ချံမး မုၢ်ပျံၤ. တၢ်ချံဒီးဟီ တၢ်ညါတၢ်ချံ. မ့ၢ်ဒီး ညၣ်ဘၣ်ဘိဘိလဲၣ်. ညၣ်ဘၣ်ဒီးကွၢ်ပျးကွၢ်ပျးယၤ. ကွၢ်ပျးတပျးယၤ. ကွၢ်ပျးကွၢ်နီၤ ကွၢ်ပျးကွၢ် တၢ်ခီညါအါနီၤ. အညါအါယၤ. အကဲတၢ်မဲာ်ခီတၢ်ဃၢ ပ့ၤလဲၣ်လဲၣ် ဘၣ်ဘိလံ. ဘၣ်ညၣ် ညၣ်ဂီၤ ညၣ်ကမါဖိ ညၣ်ကမါဖိ. တဘိလီၤ အိၣ်ခီၣ်ထံးဘိဘိယၤ. လၢဘိယိမနီၤ. ညၣ်ကမါယလီၤကဘၣ်. ညၣ်ကမါဖိခံဘိလံလီၤ. ဝါ လီၤတံၢ်ကျး လီၤတံၢ်ကျး ခုကဘၣ်. ဘၣ်ဒံး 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 ဘၣ်ဘၣ်ဘၣ် ကဘၣ်. ယီဘိဘိ နကလီၤပှဲၤဘိလီၤ. နကလီၤပှဲၤဘိ. ခံဘိလဲၣ်. ခံဘိ. ဘၣ်ယၤ. လီၤဃဲဘၣ်ဟီဘျီပကလီၤဒီးတဝီယၤ. မ့ၢ် မ့ၢ်. ခံဘိခံဘိန့ၣ်မ့ၢ်ဘၣ်တီဒီး တအီၣ်ဂီၢ်န့ၣ်မ့ၢ်. မ့ၢ်မ့ၢ်မ့ၢ်. တဝီညါခံဘိလံယဲဒီးနီၤ. မ့ၢ်. မုၢ်တဂၤကွၢ်တဘၣ်နီၤ. မ့ၢ်. မုၢ်တဂၤ ညၣ်သး တၢ်ဘီကတၢၢ်ယၤကပၤ. လီၤဖုလီၤဖု မ့ၢ်ကဲမး ပထုးလီၤဖုဆီဒီးကဲး. မ့ၢ်. ဝံၤလီၤမး ပကွၢ်ဘၣ်တကိးခဲကိးနီၤ. ကဲ လီၤဖုဒီးဝဲနီၤ ပညါတဘူးကတၢၢ်လံနီၤ. မ့ၢ်. တၢ်ခါဒီးခိၣ်လီၤဘျၢမုၢ်ကိးကဘၣ်ကဲးတပ့ၤလဲၣ်လီၤ. ပတၢ်ဘူးကတၢၢ်လံ ဒီးပှၤ ဘူးကတၢၢ်လံမးကဘၣ်ဘူးဘူးယၤ. ဘၣ်ဘၣ် ခံဘိလံလီၤတ့ၢ်လဲၣ်လီၤ. လီၤတ့ၢ် လီၤတ့ၢ်ကျးလံ. ခံဘိလံလီၤတ့ၢ်ယၤတ့ၢ်ဒီးကွၢ်ဒီး. မ့ၢ်. လၢဝါဘၣ်. လၢဝါဘၣ်. မ့ၢ်. အလီၤလၢပှၤဒဲကျးန့ၣ်. လၢတီဘၣ်, ကိးသီဖဲဖဲတဘ့ၣ်. အံၤန့ၣ်နီၤ. ကိးရးလီၤန့ၣ်. ယဖဲဖဲလဲၣ်. လၢဘၣ်ဘိ, ပျံၤဘၣ်ဒီး, ဘၣ်ကဘီဂၤန့ၣ်လီၤ. အဘၣ်ဘိတၢ်ဒီး, ဘိနီၤ, ဘိဘိဘိကဘၣ်, ဒ်ဆိပျံၤဒီး, လီၤ, ဘၣ်ဖးထီ, နီၢ်ဒိးလၢနအီၣ်စ့ၢ်ကီးလီၤ, ဘၣ်ဒီး, နီၢ်ဒိးလၢန, ယူဒၣ်ယူဒၣ်, ဖဲကဘၢ, ကဘၢလီၤကဘၣ်, ဖဲခီၣ်ထံးလီၤ, နီၢ်ဒိးအိၣ်ဒၣ်နကဘၣ်, နီၢ်ဒိးအိၣ်ဒၣ်နကဘၣ်, ပစးအိၣ်ဒၣ်အံၤကိးလီၤဒီး ကွၢ်ဘၣ်တကိး, ဘၣ်တီဒီးပကန့ၢ်အီၤဒီးညၣ်လူၢ်ဘူးဘူး. မ့ၢ်န့ၣ်ကဘၣ်, ဘၣ်ယၤဘၣ်ဘျုးဘၣ်ယၤလိာ်, အမ့ၢ်လၢဘုးဘုးအဒံးယၤဘၣ်အယူဒၣ်လဲၣ်, ဒီးအပၣ်ကွၢ်ဒီးနီၢ်ဒိးလဲၤလဲၤန့ၣ်မ့ၢ်ကဘၣ်, နီၢ်, ထံသီၣ်ဒီး ဘုးသံလဲၣ်, ဘၣ်ဒီးအနၢၤအါနီၤ, ဘၣ်တၢ်ဘုးဖးန့ၢ်ယဲလီၤ. ဝဲတၢ်ဘိ ဘၣ်လၢသ့ၣ်ခိၣ်ဆၢဘိ, ကကုာ်လီၤ, မ့ၢ်ညါလီၤဒီး, သ့ၣ်ခိၣ်ဆၢဘၣ်, ဝါ, ဝါညီဆဲးလီၤစၢ်တဂၤ, ညါကူကဘၣ်, ညါကူ, ညါလူ, ညါလူ ညါလူ, ဘၣ်မၤသံဖိ, မ့ၢ်, ညါလူဖိလီၤ, ညါလူဖိ, လၢဝၣ်ဘိမၤတၢ်လီၤ, လၢကိးကိး, ကယၤတဘၣ် နဝၣ်ဘိနလဲၤန့ၢ်လဲၣ်, ညါလူဖိဃဲကဆိဒ်လဲၣ်, ညါဘိနလဲၤန့ၢ်လဲၣ်, နဝၣ်ဘိန့ၣ်, ဒီပုၢ်ဝဲၢ်န့ၢ်ညၣ်လိၣ်တဘိန့ၣ်နီၤ, တ့ကျး ညၣ်လိၣ်ဖျိ တွံၢ်ဝဲန့ၣ်, တွံၢ်ဝဲလၢတၢ်ဖီခိၣ်န့ၣ်, တၢ်ကကတၢၢ်ဒီး, လၢဝၣ်တဘိ, ကကတၢၢ်ယၤ ညၣ်လိၣ်ဘိလံနီၤ, ညၣ်လိၣ်ဘိလံဒိၣ်ဒိၣ်ဘၣ်သ့ၣ်သးခုနီၤ ခုမးနီၤ, သးခုမး အိၣ်လီၤဘၣ်မုၢ်ကီးဖဲဘိနီၤ, တူၢ်ပျဲးနီၤ, ဘၣ်ဒီး, ဘံဘူဘံသၣ်နီၤ, ပဝၣ်ဘံဘူဧါကဘၣ်, ပဝၣ်ဘံဘူဧါ, ပဝၣ်ဘံဘူဘၣ်, ဝၣ်လ့ဟီဒီး, ဝၣ်လၢဝဲတီၤ, ဝၣ်ဘံဘူဘံသၣ်န့ၣ်တီၤ, ဘၣ်တဘိဘၣ်, ဘၣ်တဘိဘၣ်, ပက့ၤမၤတသ့လီၤ, ဘံဘူပျံၤဒီး, ညၣ်လိၣ်မးတဘိန့ၣ်, တူၢ်ပျဲး, ဘၣ်တဘၣ်န့ၣ်ဝဲ, ဘၣ်န့ၣ်ပှၤမၤဒိးဒီးပအီၣ်ဝံၣ်ဝဲသ့လီၤ, လီၤဘၣ်ဘိဘံဘူဘံသၣ်, ဘံဘူဖီဒီး, ဘၣ်ဒီးဘၣ်ညၣ်လိၣ်, ညၣ်လိၣ်လဲၣ်ဘၣ်, မ့ၢ်ညၣ်ကိၣ်နၤ ဘၣ်ဘၣ်အိၣ်ဒီးနၤ, လၢနဒီးတခီတလဲၣ်, ပထုးထီၣ်ကွၢ်ဒီးပထံၣ်သ့အခိၣ်နၢ်, ကးအီၣ်ဘၣ်ဒီးဘံဘူကးပူၤညါဝဲဒီး ကန့ၣ် တကတၢၢ်ဒံးမးနီၤ, အိၣ်တစဲးဖိဒံးမးနီၤ, နီၢ်ဒိး, နီၢ်ဒိး, နီၢ်ဒိး နီၢ်ဒိးဃီမး, တၢ်လီၢ်, နီၢ်ဒိးသ့, နီၢ်ဒိးကွၢ်တုၤနစၢ်တဖုကီးဟုဘၣ်, ဘံဘူဒၣ်, အိၣ်ဖဲဘိယိ, အဃိလၢဟိ, အဟိ, အဟိ, အက့ၤညၣ်ဒ်လဲၣ်, ညၣ်ဒ်လဲၣ်, ညၣ်ဘၣ်, ညၣ်လိၣ်, ညၣ်ကိၣ်, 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 ဝါ, ညၣ်ကိၣ်ဂီၤဒိၣ်ကံတဘိဒီးဝဲ, လီၤတံၢ်ကျးလီၤ, ဆံဆးကဘၣ်, မ့ၢ်, ဝံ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 , ဒီပုၢ်ဝဲၢ်, ညၣ်ကိၣ်လီၤ, ညၣ်ကိၣ်ဘီကဲယံၢ်တဘိ, လီၤတံၢ်ကျးလီၤကဘၣ်, ပှၤလီၤနနိၣ်ဒိးဒ်န့ၣ်န့ၣ်, ဒ်န့ၣ်ဟီ, ပဘၣ်သးကွၢ်တၢ်လၢမုၢ်ဟါလၢသုမၤကဝီၤယဲနီၤ, မ့ၢ်အံၤဧါ, တၢ်ညၣ်ဂုၢ်ညၣ်အိၣ်နီၤ, ညၣ်ဂုၢ်ညၣ်အိၣ်ဘၣ် ညၣ်ဝီဒံးဘၣ်, တၢ်မ့ၢ်အံၤန့ၣ်ဘၣ်န့ၢ်မး ညၣ်ဖိပှၢ်ဖိ, မ့ၢ်လၢတၢ်မ့ၢ်ဒိၣ်ဟီမ့ၢ်ဘၣ်ဘီဘီဒီးအီၣ်သ့ညါနီၤ, တၢ်န့ၣ်မး, မ့ၢ် လၢညၣ်မိၢ်ကိးဘိလီၤဘၣ်ဒ်ဘံဘူဘံကးကၢ်န့ၣ်နီၤ, ဘၣ်ညၣ်ယိၤလီၤဆူၣ်ဆူၣ်ဘိန့ၣ်, ကွၢ်ဘၣ်တကိးဒီးပှဲၤကတၢၢ်လံ ခဲခါ အံၤ, ကွၢ်ဒံးဒီးပှဲၤကတၢၢ်လီၤ, မ့ၢ်တဖီဒီးဘၣ်တကိး, ဒီးဒုးဆိကမိၣ်ဒီးကၠီဒီးကဘၣ်ဘၣ်ညၣ်လူၤပှၢ်နၢ်ဘိ, မ့ၢ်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 , မ့ၢ်, ကတၢၢ်လံဒီးပှဲၤ, ဘၣ်ဒၣ်တၢ်, ညၣ်လူၤညၣ်ကိၣ်ညၣ်ကမၤထံဘိ, ဒုးကိးဒံးဘိပှၢ်ဒီး, ထုးအီၣ်ဝဲလီၤ, ထုးအီၣ်န့ၣ်ပှၢ် ပျၢ်ပျိ, ကွၢ်တကိးလၢ ခုဘၣ်ထံးအီၣ်ကၢ်နီၤ, ညၣ်လူၤဖးဒိၣ်မိၢ်ပှၢ်, ပကိးတၢ်ယူးယီၣ်ဖးဒိၣ်တဘိခံဘိ, တၢ်မဲာ်သးအဘုးအဘုးအဒံးသ့ၣ်ညါဘၣ်, မ့ၢ်ဘုးဒုးကဘၣ်အိၣ်, အိၣ်ဒၣ်အယူးယီၣ်ဖးဒိၣ်တဘိ, ဖးဆူၣ်ညါန့ၣ်, တၢ်မဲာ်ပြၢထီၣ်တဘူၣ်ယဲၢ်ကညါကိၢ် ဘၣ်ဒံးနီတမံၤခံဒံး, တၢ်ဆူၣ်မဲာ်, ညၣ်ကိၣ်ဘိန့ၣ်ဒုး, ဟဲကံၣ်စ့းတၢ်ဟီ, တၢ်ဆူၣ်မဲာ်လီၤန့ၣ်, ပှၤတုၤအီၣ်ကၢ်လံ, ညၣ်ကိၣ်က့လီၤလၢလါဘိ, ညၣ်ကိၣ်က့လီၤ, ညၣ်လူတဘၣ်ဧါ, ညၣ်လူန့ၣ် အသးဒိၣ်ကဲးနီၤ, ကိၣ်ခံဘိလံကဲနီၤ, ညၣ်ကိၣ်ပၢၢ်ထီၣ်ဒီးဘိဒီးလံ, ဖီၣ်ကွၢ်ဖီၣ်ကွၢ်နီၤ ခုဘၣ်, ထုးအီၣ်ကၢ်လံဒီးဘၣ်, ညၣ်ဘိညၣ်ကမၤ, ညၣ်ဘိညၣ်လူဟီ, သ့ၣ်ကုာ်နီၤ, ကဲဘၣ်လၢသ့ၣ်ကုာ်ကုာ်ဆိကမိၣ်လၢညၣ်ဂီၢ်ဝဲလီၤ, ခိးကွၢ်ဘၣ်ညါဒီးနခုဘၣ် နတဲလၢညၣ်လူ ဆိကမိၣ်သးညၣ်လူဂီၢ်ဒိၣ်မး, မၤဘၣ်ညါကိၢ်စၢၤဘီ, ညါလိတဘၣ်နီၤ, ညါလိယူၤယၤ ဝဲဒၣ်ထိၣ်ညါလိမ့ၢ်, စးပျံၤနီၤ, စးဒီး, နာ်က့ဒုးအီၣ်ဘၣ်တအီၣ်, အီၣ်ဘၣ်အီၣ်ဘၣ်အီၣ်ဘၣ်, ယပတံၤဃဲအိၣ်ဝံၤလီၤဒီးပကလီၤဒီးတဝီယၤ, မ့ၢ်, ခုဘၣ်ထုးအစၢ်, ညါကိၢ်ဘၣ်ဘျုးဘိညါဘၣ်, ညါကိၢ်အူအူ, ညါကိၢ်တဘိခံဘိသၢဘိ, အိၣ်ဒီးတၢ်ကဆူးဘိဘိ, ကဲကွၢ်ဘၣ်တကိးကွၢ်လၢညါနီၤ, ကဲဃဲလၢကၠီၣ်ပ့ၤဒဲးခါထံၣ်, ညါကိၢ်ညါကမၤမ့ၢ်, ကဲ ပဖိဒီးဝဲနီၤ တခါဒီးပကဘျးလီၤကွၢ်န့ၣ်နီၤ, မ့ၢ်ပှဲၤဘိပှဲၤဘိနီၤ, ညါကိၢ်ဒီးသၢဘိလီၤတံၢ်လဲၣ်နီၤ, ညါကမၤခံဘိလီၤ, ညါကမၤခံဘိဒီးတၢ်ခံဘိ, ခံဘိပထံၣ်ခံဘိန့ၣ်လီၤကဘၣ်, ဘၣ်ဒီး, ဝဲတၢ်ဆူၣ်မဲာ်လီၤပဘၣ်ဘၣ်ဘၣ်ကိၢ်အူ, ဆါ, နီၢ်မံၤစုကျါန့ၣ် ဘၣ်တၢ်ဆါမး, ကဘျးလီၤန့ၣ်နီၤ, မ့ၢ်, ညါကမၤတၢ်ဘိလဲၣ်ကွၢ်ကွၢ်, ဘၣ်ခံဘိကးကဲဘၣ်နီၤ, တၢ်ကၠီၣ်ပ့ၤအဒဲခိၣ်သၣ်ဃံတအိၣ်ဒီး, ပဘျးတၢ်လံ, ညါကိၢ်လၢတၢ်ဖီခိၣ်တဘိနီၤ, မ့ၢ်, တၢ်ဖီလာ်လီၤတဲာ်ဘၣ်ပှၤဒီး, ဖိခွါဃဲညါကိၢ်တဘိလံ, မ့ၢ်ဘိလံ, ညါကိၢ်ဘၣ်ညါပျၢ်နံၤ, ညါပျၢ်နံၤ, ညါကမၤ, မ့ၢ်န့ၣ်ညါပျၢ်နံၤန့ၣ် လၢဘိညါမုၢ်ခုၣ်, ဖိခွါဃဲတဘိလံဒီး, လၢတၢ်ခီၣ်ထံးတဘိခုဘၣ်, ခီၣ်ထံးတဘိဒီး, ညါကမၤလွံၢ်ဘိ, ညါကမၤတဘိ, ခံဘိ, တၢ်တလီၤတဘိသၢဘိ ဖိခွါဃဲတဘိလွံၢ်ဘိ, မ့ၢ်, လီၤတံၢ်ကျါခုဘၣ်, ညါကိၢ်သၢဘိ ညါကမၤလွံၢ်ဘိ ညါလူတဘိနီၤ ဖးန့ၣ်, ညါလူနီၤဒိၣ်ဘၣ်ဘိတဘိဘၣ်, ဘၣ်ဒီးဖဲတဲနီၤတၢ်ဒံဘူလီၤန့ၣ်ဘၣ်ဒီး အဃံလီၤစဲးဒီး တၢ်မဲာ်ညါဒံညါဒံတမ့ၢ်ဘၣ်ယဲ, ဆိကမိၣ်ဒီးကဘၣ်ညါလူၤတၢ်အယူၤတၢ်ဆူၣ်ပျံၤ, ယူၤလၢမုၢ်ဒၣ်ညါတၢ်ချံ, တၢ်ချံ, ကိးမုၢ်ဟါကိးမုၢ်ဟါ, နဲအိၣ်ခိးနီၤ နခိၣ်သူခိၣ်မးတၢ်ချံပျံၤ, ကလံၤဖိဟဲကဲ, ပၢ်တယၢ်ခိၣ်ခဲကတနၢ်, ပၢ်ယၢ်နဒဲခိၣ်ရိၣ်, တၢ်ဘၣ်ကၠီလၢ ဟဲကွၢ်န့ၢ်ချီၣ်မ့ၢ်ကိးဃုာ်အတၢ်တဘၣ်, ချီၣ်ရိၣ်နီၤဘၣ်ဃဲညါဒီးဖိခွါလံ ဒီးပှဲၤခါခါ, မ့ၢ်အညါ နွံဘိဃိးဘိနီၤကပၤနီၤ, ဃိးဘိဒီးပတံၢ်ကျး, မ့ၢ်, ကွၢ်ဒီးကွၢ်နီတဝီ ဘၣ်ဃးဘၣ်အါထီၣ်ဘိဘိဒံးနီၤ, မ့ၢ်, အါထီၣ်အါထီၣ်ဘၣ်ကွၢ်စ့ၢ်ကန့ၢ်န့ၣ်နီၤ, မ့ၢ်အါထီၣ်ကဘၣ်, မ့ၢ်, ညါဃိးဘိလံက့ဒီး, မ့ၢ်, ညါဃိးဘိယုၢ်တဒုထိၣ်တဘ့ၣ်ဒီးပှဲၤ, လီၤတံၢ်ကျးလံ, လီၤတံၢ်ဘီလီၤအံၤ, မ့ၢ်ဒီးကဘၣ်, နၢ်ဟူကိးသီ, တၢ်မ့ၢ်တၢ်ကိးတစ့ဖိဒီးနၢ်လီၤအကိးမတၢ်, ကိးလၢဘီဒ်န့ၣ် ကနၣ်ထံအကလုၢ်ဘီဒ်န့ၣ်, အဒကိးလၢ ကဘၣ်ဃဲလံဒီးပှဲၤ, လၢလၢကဘၣ်, ညါကိၢ်, ညါကိၢ်ဘၣ်တၢ်သၢဘိလီၤကဘၣ်, အတံၢ်ကျးလံ, မ့ၢ်, မ့ၢ်, ကဲဒီပုၢ်ဒီဝဲၢ်နီၤ ကကါဒ်ပဃဲပညါဝံၤလံနီၤ, မ့ၢ်, ညါဒီးဃိးဘိနီၤဒီပုၢ်ဝဲၢ်နီၤ, မ့ၢ်, ဃိးဘိဒီးတၢ်လီၤတၢ်လီၤဘၣ်နီၤ, ညါကိၢ်သၢဘိ, ညါကမၤလွံၢ်ဘိနီၤဒီပုၢ်ဝဲၢ်, ဒီးညါလူတဘိနီၤ, ထံဆးလီၤနီၤ, ထံဆး, တဘိဘိဒီးကွၢ်ဂ့ၤဒီပုၢ်ဝဲၢ်, ကွၢ်ဂ့ၤနီၤ ဃုာ်ဘိနီၤဒိၣ်လီၤယဲလီၤဒီပုၢ်ဝဲၢ်, တဘိဘိဖးဒိၣ်ညါနီၤ, ဖးန့ၢ်နီၤ ဃုာ်ဘိနီၤ, တံၢ်ကျး, တံၢ်ကျးဒီပုၢ်ဝဲၢ်, ကဲဒီပုၢ်ဝဲၢ်, ညါဃိးဘိနီၤ, ဝံၤဆိဒီးပစးလံနီၤ, မ့ၢ်, ကဲပစးမ့ၢ်မုာ်လီၤဒ် ကဲပကလဲၤလီၤ, တၢ်တဆူဒ်တၢ်, ဆူလၢဒၢး, ရၣ်နီၤ, တဆူတဆူဒီးဖးန့ၢ်ဒီးလဲၣ်ဆူမးဘၣ်ဒီး, ကလီၤလဲၤဒီးလဲၣ်ဆူမး, ညါလူဖးဒိၣ်လီၤန့ၣ်ကါန့ၣ်, ကဲညၣ်ကရံၣ်ဘၣ်, ညၣ်ကရံၣ်, မ့ၢ်, ညါလူဖးဒိၣ်ဝဲ, ညါလူဒီး ကွၢ်တဆူတဆူဒီး ဒီပုၢ်ဝဲၢ်, တဆူဒီး, ရၣ်ဒီး တၢ်ဆူဒီး hello hello, မ့ၢ်ဒီးနၤနီၤ, တၢ်ဆူလဲၤဒီးကစဲးဒီး မူကီၢ်ဆူအံၤဒံး, ညၣ်ကရံၣ်, ညၣ်မဒုးသ့ၣ်ညါဘၣ်, ညၣ် ဘၣ်ဖဲအယူၤယၤဖးဆူလီၤ န့ၣ်န့ၣ်န့ၣ်, ဘၣ်ဒီးပစးကျါလံနီၤ, စးကျါလံ ညၣ်ဒီးအယူၤတၢ်ဖးဆူဒီးဒိၣ်ညါဒီးပှဲၤ, ပကွၢ်ဟ့ၣ်ဒ်န့ၣ်လၢတဂ့ၤလီၤ မ့ၢ်သးဒိၣ်မး, နဟ့ၣ်ဒ်န့ၣ်လၢလၢ အကျါဘၣ်ဒီး အကျါလံ, ပကဃဲဆိဒ်နီၤ, ပကဃဲဝံၤဆိတၢ်တမံၤတမံၤဝံၤမး ပကလဲၤလီၤ, ပျၢ်လီၤဆိဒ်, ဒီးပျၢ်လီၤဘၣ်တကိးနီၤ, ပျၢ်လီၤဘၣ်တကိး, ကဲပဃဲဆိဒ်နီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ခါဒီးကပျၢ်လီၤဒီးစးထီၣ်လီၤနီၤ မ့ၢ်, အဝဲဒ် ကၢ်တခိၣ်ဒီး အခီၣ်သၣ်ဃၢၤန့ၣ်ဃၢၤ ယကွၢ်လၢအညါဒ်ယအဲၣ်ဒိးနံၤညါဒီး ညါဆံးဝဲန့ၣ်လၢာ်ဒီးကဘၣ် မ့ၢ် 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 အီဘၣ် အီဘၣ် မ့ၢ်ဒီး မ့ၢ်ဒီး မ့ၢ် ကဘၣ်ပျၢ်လီၤကဒီးလံ ပျၢ်လီၤကၢ်ခံဝီတဝီနီၤ ပှဲၤ ကဘၣ်ကိးညါလၢမုၢ်နၤမုာ်မး မ့ၢ် မ့ၢ် မုၢ်ဟါယကပျၢ်လီၤနၤက့ၤကွၢ်ဘၣ်ဒီးခီၣ်နီတမံၤဘၣ် မ့ၢ်ဧါ ယက့ၤယတွံၢ်လီၤယၤန့ၣ် ပျၢ်လီၤကတဲလီၤ မ့ၢ် ဘၣ်အါဘၣ်ကကွၢ်ကဘၣ်န့ၣ် မ့ၢ် ပျၢ်လီၤဆိဒီးယၤဒီးနီၤ မ့ၢ် ကဲ ဒီပုၢ်ဒီဝဲၢ်နီၤ ဟဲဒီးက့ၤထီၣ်တုၤလီၤလံနီၤ ခီမနီၤ မ့ၢ် ဖီထီၣ်လံနီၤ ဝဲ ခံဝီတဝီ မ့ၢ် ခံဝီတဝီတဘၣ်ဂ့ၤတဘ့ၣ် ဖိပြံအဖိကြီန့ၣ် ညါကမၤဖိအနီၤ တဲလၢမူကီး စးလၢယတွံၢ်ဃီန့ၣ် မ့ၢ်ဟိးက့ၤဒံး ယဆိကမိၣ်ဘၣ်ကဘုးတၢ်တဘ့ၣ်န့ၣ် အညါအါနီၤ အညါအါ အညါဆံဘၣ်သးကွၢ် ထံၣ်ဘၣ်လၢအညါဆူန့ၣ်ထံၣ်ဝံၤဝဲန့ၣ် ဘၣ်တနီၤ ဘၣ်ဘၣ်ဘၣ် ဘၣ်လီၤ မ့ၢ် မ့ၢ် ဖးန့ၣ်လံ ဖးန့ၣ်လံ ဃိးဘိ ဘၣ်န့ၢ်ဝဲ ဘိခံဘိလံ ဘၣ်သ့ၣ်ဘၣ်အါထီၣ်ဘိဘိလံ ဘၣ်ဘၣ် ဘၣ်တီၢ်ဘၣ် ဃုအီၣ်တၢ်မုာ်မးဒၣ်ဝဲ လၢမုၢ်နၤဃီနီၤ တၢ်ချံမးတဘှဲခီညါ တၢ်ချံဒီးဃုဘၣ် ဘၣ်ဘိလံ တၢ်တဘိလီၤ ဘၣ်ဘိ မ့ၢ် ညါကမၤဖိနီၤ ကမၤနီၤ ညါကမၤ တၢ်တဘိလီၤ ဘၣ်တၢ်ဃိဘၣ်ယကျ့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  လၢတဘိယမ့ၢ် ညါလီၤဃုဘၣ် အိၣ် ညါကမၤယလီၤ လီၤတ့ကျး ခံဘိလံ ဒီပုၢ်ဒီဝဲၢ် ခံဝီတဝီန့ၣ် ခံဘိလံ လီၤတ့ကျး သးခုမး အါထီၣ် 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 ကခွဲးဘၣ်ညါဘုးဘၣ်ဆွဲး အလီၢ်လၢခီၣ်သၣ်ဃၢၤတလီၤဘၣ်ဒီး မ့ၢ် မ့ၢ်ကိးဒီးကဘၣ်အံၣ်ဆွဲးဒီးနီၤ မ့ၢ် ကမ့ၢ်အံၣ်န့ၢ်ကသ့မး ဖးန့ၢ် မ့ၢ် မ့ၢ် ကမ့ၢ်အံၣ်ဒီးကယၤ ဖးန့ၢ် ခံဘိလံနီၤ ကမ့ၢ်နီၤ မ့ၢ် ခံဘိလံ ကဲဒီပုၢ်ဝဲၢ် ပကထုးအီၣ်ဆိဒီးပျၢ်ဒီးနီၤ မ့ၢ် ကဲ ဒီပုၢ်ဒီဝဲၢ် လီၤဖုဒီးဒီးဒ်ကဲကဲနီၤ မ့ၢ် အဝဲဒီး ညါလူၤဘၣ်ဒီးတဘၣ်ဘၣ် မ့ၢ် ကဲယူၤဒီးဖးဆူၣ်နီၤဘိ မ့ၢ်ယူၤဖးဆူၣ်ကယူၤဝဲဒ်လဲၣ်နီၤ မုၢ်ဟါတၢ်ချံဃုဘၣ် မုၢ်ဝါပာ်ဒံး မုၢ်ဝါလံ မုၢ်ဝါလံ မုၢ်ဝါတနၣ်ရံၣ်ဒီး 4 ပနံး ဝဲ ဒီး ဖီထီၣ်ကၢ်ဝံၤ အလၢကၢလၢနီဝံၤဒီးဘၣ် 1 နၣ်ရံၣ်ဘျဲၣ် မ့ၢ် မ့ၢ် ဖီထီၣ်ကၢ်ဝံၤဘၣ်ဃဲးဒီးပျၢ်ဒီး ကညါဖိပျၢ် ညါဖိန့ၣ်ဘိခံဘိလံက့ မ့ၢ် ဘၣ်တၢ်ဘၣ်လၢညါလူၤဘိဘိကဲနီၤ ဘၣ်ဝဲဒၣ်ညါလူၤဘိ မ့ၢ်ယူၤကၢ်ဖးဆူၣ်ယူၤယူၤန့ၣ် ကဲကလဲၤလဲၤဘၣ်လၢခံလီၤ ဖုန့ၣ် ဘၣ်တၢ်ဘၣ်ဘိဘိဒံး မ့ၢ်ညါဝဲမ့ၢ်အနမၤတအ့ၣ်ခါဝံၤမး မ့ၢ် မ့ၢ်အလွံၢ်ဘိ မ့ၢ်ဘၣ်ယဲလီၤ ညါဝဲမ့ၢ်သၢဘိလွံၢ်ဘိမ့ၢ်န့ၣ် ယဲလၢဘျဲးဘျဲးမၤတအ့ၣ်ခါဖးန့ၣ် မ့ၢ် ဝဲကၠီမ့ၢ်တဖးလၢၤဘၣ် တၢ်မုၢ်ဆါခါမးကၠီမ့ၢ်တဖးတၢ်တဂၤ ပမ့ၢ်ကိးဒ်ကွံယလဲၤဃီၤလၢန့ၣ်ပာ်ဒ်အဟဲက့ၤဃီၤဖးဒီး ဖိမုၣ်ကဲကွၢ်ဘူၣ်ကငိၤဒီးလၢကမၤပူၤဒီး မ့ၢ် မ့ၢ်ဒ် တမၤတွံၢ် မ့ၢ်ဖဲနိကမၤန့ၣ် မုာ်မး မ့ၢ်ဖဲကမၤန့ၣ် မ့ၢ်လၢယကွၢ်ခီၣ်န့ၣ်ဟဲလီၤလၢကမၤပူၤ ဘူၣ်ကငိၤနီၤဘၣ်ဒီး အဖိမုၣ်ကဲ ကၢ် မ့ၢ်ယူၤဒီး ကၢ်ခံဝီတဝီနီၤ ခံဝီတဝီကန့ၢ်ဒံးဃိးဘိယါနီၤ မ့ၢ်ကဘၣ်ဘၣ်တၢ်န့ၣ် မ့ၢ် မ့ၢ်ကိးဝဲဃိးဘိထီၣ်ဝဲယါမ့ၢ်ဘၣ်ဒီးဘၣ်က့ၤဃိးဘိဒံး တၢ်ကၢ်အညါ အညါအါ မ့ၢ် မ့ၢ်, မ့ၢ်, အီသ့, မ့ၢ်, တၢ်တညါဝဲ မူခိၣ်ကၠိတနံၤခံနံၤ တၢ်လီၢ်ခုကဲး, မ့ၢ်န့ၣ်ဘၣ်, လီၤခုဖးဒိၣ်ညါ, မ့ၢ် ဘူးတၢ်လံ, မ့ၢ်, ဘူးတၢ်လံနီၤ ကွၢ်ဘၣ်တကိး, ဒုးဘၣ်ဘၣ်လီၤတၢ်ဝဲညါအိၣ်ဘၣ်နီၤ, မ့ၢ်လၢမုၢ်ကီၢ်ဝီန့ၣ် ညါဒုးဒုးဒီး လၢယၤတယုာ်ဘၣ် ကဲသးလၢ အဝဲကတ့ၢ်ဟဲဒံးဘၣ် ကန့ၣ်မၤသံသးလၢ မ့ၢ်, တၢ်ချံဒိၣ်ဒၣ်န့ၣ်, တၢ်ချံဒိၣ်, ခိၣ်သူခိၣ်ဒီးကလံၤဟဲဘၣ်, မံမုာ်တဝါ, မ့ၢ်, ဝဲန့ၣ်နကွၢ်ဆၣ်လၢၤဘၣ်, လၢတီလီၤဒီး မ့ၢ်တၢ်ဘံၣ်လီၤ, ချုးလၢၤဘၣ် မ့ၢ်လၢၤဘၣ်, ဘၣ်လၢၤဘၣ်နီၤ, ဘၣ်လၢၤဘၣ်သ့လိၣ်ဘၣ် ခဲပှၤပနံၤညါကမၤ, မ့ၢ်, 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 ခုဘၣ်ဒီးအဖီစၢ်ကတၢၢ်လံနီၤ, မ့ၢ်, ဘၣ်ယီၤ, ထံကျးလီၤ ထံကျးခုဘၣ်, ညါဂီၤမဲခံဘိ, နတဲညါဂီၤမဲဘၣ် ညါဂီၤမဲနၢ်မုာ်ကဲပဘၣ်, ညါသၢဘိမး, ညါဂီၤမဲသၢဘိညါ, ဝါ, ညါဂီၤမဲသၢဘိတဝဲ အဆူမဲာ်ဘိကထုးကဆိဒ်နီၤ, မ့ၢ်, ပှၤထုးဝဲဘၣ်ပဲဘၣ်, ကၢ်ပံၤဘိပှၤ, နမ့ၢ်လၢအဃ့သံလီၤ, ဒ့ဘီမ့ၢ်နဖးဒိၣ်ဝဲ, ကမၤတွၢ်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 , မ့မ့ၢ်ဒ့ဘီကိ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 , ဒ့ဘီမ့ၢ်နဘၣ်ဒီးနီၢ်ဒိၣ်, မ့ၢ်, နဂီၢ်မဲသၢဘိနီၤ, ခုဘၣ်သုအီၣ်ကၢ်လံနီၤ, သုအီၣ်ကၢ်ခံဝီတဝီနီၤ, ဘၣ်န့ၣ်ဘၣ်ဃိဘိဒံးလီၤလီၤကၢ်, ဘၣ်တၢ်ဘၣ်, မ့ၢ်, ညါဂီၤမဲဒီးညါကမၤလီၤတဝဲ, မ့ၢ်ဒီးဃိဘိအိၣ်လၢၤဘၣ်နီၤ, မ့ၢ်ဘၣ်, ဘၣ်ပျဲဘိဘိကွၢ်ပျဲထံနီၤ, မ့ၢ် အီၣ်ကၢ်ခံဝီတဝီနီၤဘၣ်, မ့ၢ်, ကွၢ်ကွၢ်ဘၣ်ပျဲဘိ, ညါဂီၤမဲ ညါဂီၤမဲ, ညါဂီၤမဲနီၤ, ကွၢ်စံးပျဲထံနီၤ, ဘၣ်ပျဲဘိလဲၣ်တဝဲ, မ့ၢ်, တဘျုးဘိကဲ, ညါဂီၤမဲခံဘိ, ညါဂီၤမဲသၢဘိ, ညါကမၤလၢ, ညါကမၤတဘိ, ညါဂီၤမဲခံဘိ, ညါကမၤတဘိ, ခံဘိ, ညါဂီၤမဲ, ဘၣ်နွံဘိဘၣ်ဒီး, ညါဂီၤမဲတဘိ, ညါကမၤတမ့ၢ်, ညါကမၤတဲဘၣ်, ညါကမၤ, ညါကမၤတဘိခံဘိ, သၢဘိ, သၢဘိ, လွံၢ်ဘိ, ညါကမၤလွံၢ်ဘိတဝဲ, ညါဂီၤမဲသၢဘိ, ညါဂီၤမဲသၢဘိ, တ့ကျးလီၤဒီး, ကဲနွံဘိ, နွံဘိတၢ်ဝီညါ, ဖးန့ၣ်, ဖးန့ၣ် ဖးန့ၣ် ဖးန့ၣ်, လီၤတံၢ်ကျါလီၤဝဲ, တဝီညါပန့ၢ်အီၤအံၤလၢညါဂီၤမဲနီၤ, မ့ၢ်, လီၤတံၢ်, ညါဂီၤမဲသၢဘိမူကိးဝီညါကိးလွံၢ်ဘိ, မ့ၢ်, အဝဲကလဲၤလီၤ, လီၤတံၢ်ကျါနီၤကဘၣ်နီၤ, ကဲပကဃဲဝံၤဆိယၤ, မ့ၢ်, ပဃဲဝံၤဆိဒ်နီၤတဝဲနီၤ, မ့ၢ်, ဝံၤ ပမ့ၢ်ကွၢ်ဘၣ်ကိးဝါခဲလၢာ်ခဲဆ့, မ့ၢ်, ပမ့ၢ်က့ၤလီၤနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခဲပဃဲပညါဝံၤလၢာ်လံနီၤ, မ့ၢ် ဟံၣ်ဝီနီၤ, မ့ၢ် 16 ဘိနီၤ ဒီပုၢ်ဝဲၢ်, မ့ၢ်. နီၤတ့ကျါနီၤ နီၢ်ခိဘိနီၤ, ညါကမၤညါဂီၤမဲာ်, ထံဆးလီၤ, ညါလူ လီၤတံၢ်လံနီၤ, ဘၣ်တကပၤဒီပုၢ်ဝဲၢ်နီၤ, ဖးန့ၢ်လီၤဒီးယုၢ်တဒုးထိဘ့ၣ်နီၤ, မ့ၢ် ဒ်သုထံဆံးဘ့ၣ်ဒီး ယတၢ်စံၣ်လံဘၣ်နီၤ, လိၣ်န့ၢ်ဒံးယါ, ကဲ ဒီပုၢ်ဝဲၢ် ပတဲအါလၢၤဘၣ် ပကတိၤလီၤသးလၢမုၢ်ဝါဟီဒီးနီၤ, ဘျီယကလဲၤဖီၣ်ဆိဒ်သုထံနီတဘ့ၣ်ခံဘ့ၣ်နီၤ, မ့ၢ်ပှဲၤဘ့ၣ်ပှဲၤဘ့ၣ်ဒီးတဲသ့ဘၣ်နီၤ, ပတိၤလီၤသးဒ်ခီလၢမုၢ်ဝါဟီနီၤ, မ့ၢ်. ကဲ ဒီပုၢ်ဝဲၢ်နီၤ ဟဲက့ၤဒီးတုၤလၢဟံၣ်လံနီၤ လဲၤဖီၣ်ဒ်သုဘုယံၤ, ဆိသးတိၤလီၤသးလၢမုၢ်ဝါဟီလီၤနီၤ, ပဟ့ၣ်ကွၢ်ဝဲဒီပုၢ်ဝဲၢ်နီတစဲးန့ၣ်, ဒ်သုထံဒီးဝဲ, ပူၤဘ့ၣ်နီၤ, ပူၤဘ့ၣ်, ဘၣ်ဖီဒ်သုထံ, လီၤတံၢ်ကျါလၢယၤခုမိၢ်, လီၤတံၢ်ကျါ, ဘၣ်ညီအီၤယၤ, ဘၣ်ညီအီၤပိၢ်အီၤ, ဒ်သုထံနီၤ, ပှၤလၢဘၣ်ကၠီလၢတဖျဲးန့ၢ်ဘၣ်ဒီးဝဲ, တနံၤအံၤန့ၣ်အီၤဒ့ၣ်ဘီနီတဘ့ၣ်ဘၣ်နီၤ, ဒ့ၣ်ဘီန့ၢ်ဘၣ်, လၤကပီၤဒီးဝဲ, မ့ၢ်, ဒ်သုဃိးဘ့ၣ်, မ့ၢ်, ဒ်သုထံဃိးဘ့ၣ်, ညါဒီးလီၤလီၤလီၤနီၤ, ညါဒီးအါ လီၤလီၤ, ဘိ 10 ဘျဲၣ်ဒီး, ဘိ 10 ဘျဲၣ်လီၤတံၢ်လဲၣ်နီၤ, ဒီးဒ်သုဃိးဘ့ၣ်တဖးန့ၢ်လီၤယၤ, ဖးန့ၢ်, ကဲ ဒီပုၢ်ဝဲၢ် ပတဲအီၤဘၣ်တကိးလၢမုၢ်ဝါဟီနီၤ, မ့ၢ်. สวัสดีครับ วันนี้ฮะ เลยก็เพื่อนก็เดี๋ยวเนาะ ตกลงกระดาษเราตัดเอาเลยเนาะ แล้วมือว่าเขาดิ ปกติก็กระดาษเราตัดเอาเราเพื่อนเนาะ เอาไปดิ ดิซื้อดิ เกือบเบ้วิลี่เนาะ เพื่อนเนาะ เบ้วิลี่ เราติ๊กลาเราเนาะ ดูพลาดิเป้ว่าบ้านเนาะ เกือบเบ้วิลี่ เอาไป อารมณ์มาดิ ขอเบ้เนาะ ต้องกินนุยเบ้ละ เนอะ เพมุนาอีไป ညါကိညါကိလိုတသံတဘၣ်နော် เพื่อนเนาะ ညါကိလိုတသံတဘၣ် ဘျီဒီး အဝဲစံၣ်ထီၣ်ဒီးတဘိ အလီၤမၢ် ဘၣ်ဒီးလီၤမၢ်စံၣ်ထီၣ်တၢ်ချၢဆွံအီၣ်ဒၣ်မး ဒ်သုဒ်ဆွံအီၣ်ယၤသ့ၣ်ညါဘၣ် ယဆိကမိၣ်တအီၣ်ဘၣ်မး ဒ်သုဒ် ဒီးဝဲညါ ညါဒီးအဝဲလီၤမၢ်တဘိ ညါကိလို မ့မ့ၢ်ဒ်သုဒ်လီၤမၢ်တဘ့ၣ် ပညါအိၣ်တၢ် 15 ဘိလီၤ အိၣ်တၢ် 15 ဘိလီၤ ညါကိလီၤမၢ်တဘိနီၤ အဝဲဒၣ် ဒ်သုဒ်အလီၤမၢ်တဘ့ၣ်က့ၤ မ့မ့ၢ်လၢယုၢ်တထိၣ်ဒီးလီၤမၢ်ဘၣ်နီၤ ယုၢ်တဒုးထိၣ်တဘ့ၣ်နီၤ လီၤတံၢ်ကျါလီၤနီၤ လီၤတံၢ်ကျါ ကဲပတတဲအါလၢၤဘၣ်ဒီး ပှၤကပၢဆိပညါအံၤဒ်နီၤ ကပၢဆိညါအံၤဘျီ ပကဃိဆိပယုၢ်နီၤ ဝံၤလီၤပတဲအီၤဘၣ်တကိးနီၤ ကဲ ဒီပုၢ်ဝဲၢ်နီၤ ခါခါဒီး ဃိယုၢ်ဝံၤလံနီၤ ယုၢ်တထိၣ်နီၤ ဒီပုၢ်ဝဲၢ် ဃိဝံၤလံနီၤ သ့ဃဲၤဘၣ်ဒံးဘၣ်နီၤ ဃိမိၢ်နီၤ ပကကၣ်အီၤလီၤနီၤ ဃိမိၢ်နီၤ အကဲ ညါယဲၢ်ဘိအံၤဒီး ညါဂီၤမဲသၢဘိဒီး ညါကမၤခံဘိ ပကချီတိၢ်အီၤနီၤ ဃိမိၢ်နီၤ မ့မ့ၢ်လၢ အကဲ ညါကမၤဒီး ညါလူညါကိၣ်လ့ၣ်တခါအံၤဒီး ယဲၢ်ဘိကဲလီၤ ဒီပုၢ်ဝဲၢ်နီၤ အဝဲဒၣ်ပကဖီအီၣ်ဒီးမူဂ့ၢ်သၣ်ဟဲဟဲ မ့မ့ၢ်လၢညါဂီၤမဲ အကဲညါကမၤဖိယဲၢ်ဘိဒီး ပတမၤအီၣ်ဘၣ်နီၤ ပကပာ်ဂ့ၤအီၣ်ခါနီၤ ဝဲကမၤအီၣ်ကဲလၢခံနီၤ အကဲပကတဲအါလၢၤဘၣ်ဒီပုၢ်ဝဲၢ် ပကတဲအီၣ်တၢ်ဟီ ပဒ့သုလၢပကကၠီၣ်နီၤ ဒီပုၢ်ဝဲၢ် ပဒ့သုလီၤ ပဘၣ်ဃးဒီးအဝဲဒၣ် ရိၣ်ဒံဒီးကယီၤမး လီၤပကကၠီၣ်နီၤ တခါပတတဲအါဘၣ် ပကချီထီၣ်ဆိလၢပယုၢ်တိၢ်နီၤ ပညါတိၢ်နီၤ ပချီဆိပညါတိၢ်လီၤနီၤ ဃိမိၢ်နီၤ ဖဲလီၤပူၤပူၤလီၤနီၤ ညါဂီၤမဲသၢဘိ ညါကမၤခံဘိဒီးဝဲ ညါဂီၤမဲန့ၢ်တအါဝါဒီးနီၤ ညါဂီၤမဲန့ၢ်တအါဘၣ်ဒီး ဃိမိၢ် န့ၢ်မ့ၢ်အါဒ်ဝဲဒ်ဖးန့ၢ်လီၤ ကဲပကဆူလီၤပမိၢ်ဂ့ၢ်သၣ်ဟီနီၤ မိၢ်ဂ့ၢ်သၣ်တၢ်လီၢ်ဒီး ပကတဲအီၤမိၢ်ဂ့ၢ်တိၢ်နီၤ ဒီပုၢ်ဝဲၢ် မိၢ်ဂ့ၢ်တၢ်ဒီးနနလီၤကချီဘဲဃုလီၤနီၤ ဃိမိၢ်နီၤ ချီဃုလၢပညါဖိ ချီဘဲဃုနီၤ မ့ၢ် ညါဖိ အဘၣ်တကိးဒီးလၢညါဖိချီတိၢ်နီၤ ဒီပုၢ်ဝဲၢ်ဝံၤဝံၤလီၤ ဖးန့ၢ်လီၤ ကဲပကဆူလီၤပမိၢ်ဂ့ၢ်တိၢ်မိၢ်ဂ့ၢ်သၣ်လၢပဖီဒၣ်တိၢ်ဂီၢ်ဟီနီၤ မ့ၢ် တံၢ်ကျါလီၤယၤနီၤ တံၢ်ကျါ ကဲ ဒီပုၢ်ဝဲၢ် ပကမၤမိၢ်ဂ့ၢ်သၣ်ပဟဲလီၤနီၤ နနလီၤနီၤ ဃိမိၢ်နီၤ နန လၢဟဲဟဲလီၤနီၤ တနံၤညါ ဝံၤဝံၤလၢဟဲဟဲ ဒီပုၢ်ဝဲၢ် ဝံၤလီၤနီၤ ဃိမိၢ်နီၤ မ့ၢ် မ့ၢ်ယုၢ်လိၣ်ဒီး ထိၣ်တဘ့ၣ်ဒီး ပကကၣ်အီၤလီၤနီၤ ကၣ်ဃ့အီၤယၤန့ၣ်ကဲလံနီၤ ဃိမိၢ်နီၤ မ့ၢ် တ့လံနီၤ မ့ၢ် ဒ်သုလၢကၠီကနၤလံနီၤ မ့ၢ် တဲဒီးအီၣ်ဘၣ်နီတဘျီဒံးဘၣ်နီၤ အီၣ်ဘၣ်နီတဘျီဘၣ် အီၣ်ဘၣ်တဘျီမး ဃိမိၢ်တိၢ်နီၣ်န့ၢ်ဘၣ်လံ ထီၣ်ပှၢ်ဒီးနၤသီသီ မ့ၢ်ဧါ ယလဲၤအဲၣ်အီၣ် လဲၤပုၢ်မူပုၢ်မူတဲတၢ်သးအီၣ်တဘူၣ်ဘၣ်န့ၣ် မ့ၢ်အဲၣ်အီၣ်တၢ်ဘျီန့ၣ် န့ၢ်ဘ့ၣ်ပှဲၤဆံလဲၣ် တစးဘၣ်မး ယလိလီၤပှဲၤကီၢ်လၢခံဝဲညါ ဘျီဒီး ယလဲၤကၠီဘျီ ဒ်သု ဒီးပုၢ်မူ ဒီးမုၣ်ကဒါ ဒီးနၤအီၣ်အီၣ်မးတချုးဟီန့ၣ် ကၠီမံတဘ့ၣ်ဘၣ်ဒုးအီၣ် ကၠီမံတဘ့ၣ်ဘၣ်ဒုးအီၣ်န့ၣ် တနီၣ်ဘၣ်လၢၤ တနီၣ်ဘၣ်လၢၤ တၢ်န့ၣ်ဒ်သုအီၣ်ဒ်သုလၢ ဒ်သုအီၣ်ဖးန့ၣ် ဒ်သုအီၣ်ဝံသံဒီး ခိၣ်တိသးအီၣ်ဘူၣ်ဘၣ်ကၠီမၤတဂ့ၤ တဲဝဲဒၣ် ပုၢ်မူသ့ၣ်ကန့ၣ်က့လီၤ မၤတဂ့ၤကၠီ ယသးတဖိးဆၢဘၣ်ဂီၢ်ယၤနီၤ, မ့ၢ် ဆူလၢဘျဲးလီၤနီၤ, မ့ၢ် ဘျဲးဒိၣ်ဒိၣ်ဆံးဆံးကဲလီၤနီၤ, ဘၣ်ခုခုဘၣ်, မ့ၢ် မၤသၢဂီၤပသၢဝါလီၤ, ပသၢဂီၤပသၢဝါလီၤဒီး, နီၢ်ဝဲဖိခဲကိးတစဲး, မ့ၢ် လၢဒဲးအီၣ်နီၢ်ဝဲဖိလၢ်လီၤ, နီၢ်ဝဲဖိဒီးခီၣ်ထံးကျါထူၣ်တဒိၣ်ဘၣ်, အီၣ်နီၢ်ဝဲဖိအိၣ်ဒံးခုမိၢ်, မ့ၢ် လၢယဟဲက့ၤကၠီလၢဒဲးလီၤန့ၣ်, အိၣ်ဒံးအိၣ်ဒံး မၤလီၤခဲကိးနီၤ ဖၢလီၤတၢ်လီၢ်ခံနီၤ, မ့ၢ် မၤဆိပသၢဂီၤသၢဝါ, မ့ၢ် ပှၤလဲၤဃုတၢ်မၤဟါမုၢ်နီၤခုမိၢ်, မုၢ်မး, ဘူးလီၤတဲကမၤပူၤမၤတၢ်န့ၣ်, ယက့ၤဒ်ကိးဃါသုတမီၢ်ဃီဒီး သုတနၢ်ဟူဒ်ယခရံာ်ဧါ. ဒီးမံကမၣ်သးလံဒီး ကိးဖိဒီးဖိဒီးကိးဆၢ ကိးမိၢ်မိၢ်ကိးဆၢ ပှၤကလီၤတဲာ်ကမၣ်ပူၤလီၤ. ဝဲန့ၣ် မၤဟူးထီၣ်ခီၣ်ဒီး မၤဟူးထီၣ်ခီၣ်ဒီးလၢကမၣ်ပူၤန့ၣ်ဘျါ ယကွၢ်ဃီဘျါ ယအိၣ်လၢန့ၣ်ပၢ် ယကွၢ်တသ့ဘၣ် ယအိၣ်လၢန့ၣ်ပၢ် မ့ၢ်ယဆိကမိၣ်သး တၢ်ခါန့ၣ်ထံပူၤမး ယၤ ကိးဘျီကတၢၢ်ခီၣ်ဖျါသူသူန့ၣ် ကလီၤတဲာ်ထံကျါဒီးယကွၢ် တၢ်ဟူးကြီဒီးကမီၤ ဝဲန့ၣ် မံမုာ် မံကဲ မံမုာ်အီၣ်ဝံၣ် ဖိခွါတဂၤန့ၣ် တဲဖါတံၢ်ကၠီနီၢ်ကလါ ဖါတံၢ်နၢ်ဟူလၢမံဖါတံၢ်နံၤဘၣ်ဂ့ၤ မၤဃုဒီးကယီလီၤနီၤ ဃုမ မ့ၢ် ယသးတဖီဆၢကယီစိလံဒီးဝဲ မ့ၢ် ညါယဲၢ်ဘိ ဝံၣ် တ့ကျးလီၤနီၤ ဃုမနီၤ မ့ၢ် ကဲ ပမုၢ်ဂ့ၤသူမုၢ်ဂ့ၤသးဒ်ဘျဲးလံနီၤ ဒီးဝဲ မ့ၢ် တ့ကျးလီၤ ပမုၢ်ဂ့ၤသးနီၤ ဝံၣ်ဝံၣ်လီၤ ကဲ ပကကးလီၤဒ်သုဟီလီၤ ဒ်သုတနွံဘ့ၣ်လီၤဒီးဝဲ ပကီၢ်ဒ်ပန့ၢ်ဃိးဘ့ၣ်မး အဝဲလီၤမၢ်ကွံာ်တဘ့ၣ် ညါကိးလီၤမၢ်တဘိ ညါကိးလီၤမၢ်တဘိ ဘၣ်ဒီးအကဲဆူၣ်ကၠီဝဲဒၣ် ညါကိးဘိယဆိကမိၣ် မ့မ့ၢ်ဒ်သုတဆူၣ်တကၠီဘၣ် ယဆိကမိၣ်န့ၣ် ကဘၣ်ဝါ ယတကွံခိၣ်ထံးအါတကျါန့ၣ်မး ကဘၣ်ဝါဖဲန့ၣ်နီၤ မၤဒီးကယီကဲ ဒိၣ်ဒၣ်ကယီကဲနီၤ ယဖိခွါထံၣ်ဒၣ် ယဖိခွါတဲအဖီၣ်တဂ့ၤပာ် ဘၣ်ဃးဝဲလၢတုၤလၢ ယကုဘ့ၣ်ဘျီပာ်လီၤဃာ်လၢ ပမၤဒ့ၣ်ဘီဟီဒီး ဒ့ၣ်ဘီကုဘ့ၣ်ကျါန့ၣ် မ့ၢ် ဒ့ၣ်ဘီကုဘ့ၣ်အိၣ်ဝဲလဲၣ်ဃုဘၣ် ယိၤကျါပမၤကုဘ့ၣ်လဲၤလဲၤဒီး မ့ၢ်အီၤ တဘ့ၣ်အီၤ တၢ်ဝံၣ်ကတၢၢ် နလဲၤပှၤကွၢ်ဆဲးမး ပှၤကုဘ့ၣ်လဲၤလဲၤဒီးဖးဖ့ကျါန့ၣ် သ့ၣ်ညါဘၣ် ဆဲးဘၣ်လၢဖျၢၣ်ဒီးကုဘ့ၣ်ဘၣ်ဝဲဒီး အါလၢပှၤကုဘ့ၣ်မး အါလၢပှၤကုဒၣ်ဘ့ၣ်လီၤ မ့ၢ် ပဒ့သုထံလံ ဒီပုၢ်ဒီဝဲၢ် ကၠီဘၣ်တကိးခဲကိးနီၤ ပဒ့သုဖးန့ၣ်လီၤနီၤ နွံဘ့ၣ် ဒီပုၢ်ဝဲၢ် ကၠီခဲကိးမးနီၤ မ့ၢ် ခါဒီးပကဒီၣ်လီၤပှၤပညၣ်လီၤနီၤ မ့ၢ် ကဒီၣ်လီၤပညၣ်ဖိလီၤ ဒီပုၢ်ဝဲၢ် ညၣ်ဖိဒီး မ့ၢ်တလီၤမၢ်ဘၣ်ဒီး အါထီၣ်တဘိဒံးနီၤ မ့ၢ် လီၤမၢ်တဘိ မ့ၢ်နီၢ်ထီၣ်ဒံးနီၤ မ့ၢ် ဝံၤလီၤတ့လဲၣ်နီၤ လီၤတ့ကျး ညၣ်ကိၣ် ညၣ်ကိၣ်ကျး ညၣ်တဲာ်မး မ့ၢ် ယကၠီစဲးဝဲကတၢၢ် ကၠီဝဲကိးန့ၣ် မ့ၢ် ကၠီဆါဝဲကျး အဝဲဒၣ်စဲးဝဲဒၣ်အါဘၣ် စဲးဝဲဒၣ်လၢအလဲၤဃုအန့ၣ်ကျး အဝဲဒၣ်ဝံၣ် အတၢ်ညၣ်တဲာ် ညၣ်တဲာ်ဒီး ကဲ ဒီပုၢ်ဝဲၢ် ပကဒီၣ်လီၤဝံၤကွံာ်ဆိဒံးနီၤ ပကဒီၣ်လီၤလၢဝံၤဆိပညၣ်လီၤဒီး ပကပဲကွံာ်ဆိဒီး ပယုၢ်အံၤခါဝံၤမးတဲအီၤဘၣ်တကိးနီၤ မ့ၢ် ကဲ ဒီပုၢ်ဝဲၢ်နီၤ ခါဒီးပညၣ်မံလံနီၤ မ့ၢ် ပမူသးမံလံနီၤ ဒီပုၢ်ဝဲၢ် ပညၣ်ချီတိၢ်မံလံ တၢ်စဲးနီၤ မ့ၢ် အကဲခဲကိးပတချီထီၣ်လၢၤဘၣ် ဒီပုၢ်ဝဲၢ် ပထုလီၤကန့ၣ်လီၤနီၤ ထုလီၤဘျီကျဲလီၤအီၣ်ကန့ၣ်လီၤ ဒီပုၢ်ဝဲၢ် ပတဲတၢ်စဲးပံနီၤ မ့ၢ် ဝံၤနီၤ နမူနဆဲးနီၤ နမူနဆဲး ဒီးယုၢ်ကၢ်ထိၣ်ကၢ်စိဒီပုၢ်ဝဲၢ် ထိၣ်ကၢ်ယဲ ဒ်တုၤယဲနီၤ မ့ၢ် ဆိကမိၣ်ဒီပုၢ်ဝဲၢ်နီၤနီၤ ဒီးအီၣ်ဘူၣ်ဘၣ်အိၣ်နီၤ ဝံသးစူၤနီၤ အီၣ်မ့ၢ်ဘူၣ်ဘၣ် ဆိကမိၣ်ဒီပုၢ်ဝဲၢ်ဒီးအီၣ်ဘူၣ်အိၣ်ဒီးဒူၣ်ညါ မ့ၢ် ကဲသိးမိၢ်ပၢ်ဖံဖုလၢပျဲၢ်ကျဲဒီးအါလၢအီၣ်ဘူၣ်လီၤ ဒ့ၣ်ဘီန့ၣ် အကိးအံၤတၢ်မ့ၢ်တၢ် ဘၣ်ဒီးလၢကပီၤ လၢကပီၤဒီးဝဲ အဝဲတထီၣ်တၢ်ချၢဘၣ် ပအိၣ်တၢ်ပူၤယဲဒၣ်နၢ်တလိၤဘၣ် ယဖိခွါကးယပၢ်ဒ့သ့ၣ်ထံကီး ယဖိခွါဂၤမ့ၢ်လဲၤလီၤန့ၣ် ကးယမါမးယခရံာ်ယဲ လဲၤတယၤယၤတဲပၢ်ဒ့သ့ၣ်ထံကီး သီၣ်ဖဲလဲၣ်ဟ့ၣ်ဒ်န့ၣ်လၢကမၤချၢ လိၤန့ၣ်န့ၣ်နနၢ်န့ၣ် မဟါဒီးကးဒီးယၤပၢ်ကီးသီၣ်ဖဲလဲၣ်ဟ့ၣ်ဒ်န့ၣ်လိၤန့ၣ် လိၤန့ၣ်ဟီ ဝံတၢ်မၤလံကယၤတနီၤဟီ ယၤတဘၣ်ယလဲၤလံကွၢ်ဒီးအိၣ်ဒီးဒူၣ်ဘၣ်တဲ ပှၤယဆိကမိၣ်သးလၢလံကယၤဟီဒီး နတၢ်တလံယၤပှၤဒီးယနၢ်တလိၤဘၣ်ပှၤတဲ ယကဲပညီနၢ်က့ၣ်မးဒီး အကဲနၢ်က့ၣ်လၢသိးကနၣ်မိၢ်ပၢ်ဘၣ်မ့ၢ်ယဲဘၣ် အကဲနၢ်က့ၣ်လၢနၢ်တလိၤဘၣ်ယဲန့ၣ် ဘၣ်ဒၣ်ကဲနၢ်က့ၣ်နီၤ တဲဘၣ် ကဲနၢ်က့ၣ် ကဲနၢ်က့ၣ်နီၤ ကဲနၢ်က့ၣ် ယနၢ်က့ၣ် ကဲပညီနၢ်က့ၣ် OK နီၤ ဃုမီနီၤ ဖၢလီၤယသးတၢ်ဖီဆဲးဒီးနီၤ ဖၢလီၤလၢပထုလီၤခဲကိးနီၤ ကၠီလီၤလီၤယၤ ပသဲသးဒ်မံမီန့ၣ်ဘၣ်လီၤ ဘၣ်ကဘၣ် ပတိၢ်သံသုအီၣ်မးဝံၤဒ် မ့ၢ် ကဲပကကၠီလီၤလီၤနီၤ တဘျီနီၤ ညၣ်ဖိချီဝံၤလံ ဖီထီၣ်ပညၣ်ဖိလီၤယၤ ဖီဘၣ်တကိးလၢညၣ်ဖိကသူ မ့ၢ် ဖီထီၣ်ပညၣ်ဖိဒီးဝဲ ဖီဘၣ်တကိး ပှၤတဂၤတိၢ်ကိးစံဖီထီၣ်ဘၣ်ကိးကိးကက ဖီဝံၤတီတီနီၤ ဃုမီနီၤ မ့ၢ် ဘၣ်နီၤ မ့ၢ် မၤဖဲဘၣ်ကဲယဲနီၤ ကဲကဘၣ် ဒီပုၢ်ဝဲၢ် အီၣ်ဘၣ်တကိးဒီးညၣ်ဖိကသူ အီၣ်ဘၣ်ဒီးညၣ်ကမါပူၤဒီးလံ လဲၤဃုအီၣ်အိၣ်နံၤတန့ၢ်အီၤလၢၤဘၣ်နီၤ ဃုမီနီၤ မ့ၢ် လဲၤဃုပျးလၢမုၢ်နၤဒ်အီၣ်ဘၣ်ယဲၢ်မုၢ်နီၤ ပျၢ်ဃီဘိ ပျၢ်ဃီဘိ မ့ၢ် အဆိၣ်ဂ့ၤလီၤနီၤ အဆိၣ်ဂ့ၤ နီၢ်ခုမိၢ်ဒီးအဖိခွါမံလၢကမၤခိၣ်ဒူန့ၣ် တၢ်ဟဲက့ၤတၢ်ဆိယဲၢ်ဘၣ်နီၤ မ့ၢ် OK နီၤ မ့ၢ် မၤမၤမ့ၢ်တၢ်ယဲၢ်န့ၣ် မ မ့ၢ်ဆူၣ်ဆူၣ်အဝဲ မုၢ်သးအိၣ်ဝဲ တၢ်န့ၣ်မ့ၢ်နသးစိၣ်န့ၣ်နီၤ ဒီပုၢ်ဝဲၢ် ဖဲလီၤညါလီၤယၤကမိၣ် တၢ်နမူဝဲစဲးဘၣ် မ့ၢ် ကဲ ဒီပုၢ်ဝဲၢ်နီၤ တခါဒ်တၢ်နမူနမူလံနီၤ ကမိၣ်နီၤ မ့ၢ်အိၣ်ကဲလံ မၤကဲလံ မ့ၢ်အိၣ်တစဲး မၤစဲးမ့ၢ်အိၣ်ဘၣ်ဝဲတဲ တၢ်နမူနမူနသး ဒီပုၢ်ဝဲၢ် ဖဲလီၤညါလီၤနီၤ ကမိၣ်နီၤ ညါဖိဒီးန ဖဲလီၤဆူညါကိၣ်အခုကဘၣ် ဖဲအမ့ၢ်ဒီးနီၤ ကမိၣ် ဘၣ်ဖဲလီၤဆူညါ ကိၣ်ဒီး အိၣ် ညါသဘိဒီး စံဖျဲးဝဲတဘိ စံဖျဲးတဘိယၤ ဟဲက့ၤတုၤလၢဟံၣ်လံ လီၤမၢ်ဒဲး ဘိယၤ မုၢ်နၤ နီၢ်ပ့ၤခိၣ်ဘၣ်နုၤကဘၣ် တသံဘၣ်ညါန့ၣ်အစး ယကးဘၢလီၤဒီးကဘံၣ်တဘ့ၣ် ယဆိကမိၣ်သးလၢအညိထီၣ်တသ့ဘၣ် အီ နကးဘၢလၢကဘံၣ်အီၤ ယဖိခွါဂ့ၤထဲမုၢ်ဝါဟီၣ်နၤ ဂ့ၤထဲကုၢ်ထီၣ်ဝဲဒၣ် အဂ့ၤထဲကွၢ်ဝဲဒၣ် မ့ၢ်တၢ်အိၣ်အိၣ်ဘၣ်ပှၤန့ၣ် တၢ်မဲာ်ချံဂံၢ်ဖုယၤန့ၣ် ယအိၣ်တဘၣ်ယဲ အမဲာ်ချံဒီးအတၢ်ဂံၢ်ဖုကလၢၤ ဒ် ကၢၣ်ဒ် ညါကိၣ် ကၢၣ်မ့ၢ်ဒီးနီၤ ညါလူလၢဖဲတၢ်လၢခံက့လီၤယၤ မ့ၢ် ညါကပၢၤဝဲ ညါကပၢၤက့လီၤ အမံၤသ့ ဖဲလီၤပညါကိၣ်လံ ညါကိၣ်အိၣ်တၢ်ခံဘိလီၤဒီး ခံဘိလီၤဒီးဝဲ ဖဲလီၤညါဝဲကျးခဲကိးတကဲးနီၤ ခွဲးနမူကပျၢ်နီၤ ဖိမ နီၤ မ့ၢ်နမူနဆၢကိးလီၤဒီး ခွဲးနမူပျၢ်ဝံၤမးလီၤဒီး ပကဖဲလီၤညါလူညါဝဲကျးနီၤ မ့ၢ် တခါဒီးပဆူလီၤပာ်ပမိၢ်ဂ့ၤတၢ်လီၤယၤနီၤ မ့ၢ် တိလီၤဘၣ်တကိးလၢညါဖိချီတိဒီး ညါဖိချီတိဒီး ပကချီတိယၤလီၤဒီး ဝဲပတမၤအီၤဒီးတိတဖျါဘၣ်နီၤ မ့ၢ် ဝံၤလဲၣ်နီၤ ဝံၤဝံၤ သၢသူပသၢသၣ် ညါဖိလီၤဒီး ပကဲးလီၤန့ၣ်ထဲညါမး မ့ၢ် ကဲးလီၤန့ၣ်ထဲညါလီၤ ပကဆူဘျဲးမိၢ်ဂ့ၤတၢ်ဘျီဒီးနီၤ မ့ၢ် ပဆူလီၤဃုကန့ၣ်ကဲလီၤယၤ မ့ၢ် တၢ်မၤနအီၣ်ဒီးဃံ နအီၣ်ဒီးကွဲး နအီၣ်အယၤဘၣ်ဒီး အယၤဘၣ်ဒီး မ့ၢ် ဝဲနမိၢ်ဂ့ၤတၢ်အါရၤလီၤ ကမူ အါသ့ၣ်ဝံၤ အဝံၤ အဝံၤန့ၣ် ယၤန့ၣ် မိၢ်ဂ့ၤတၢ်မ့ၢ်ဟဲကလၢမံတချုးဘၣ်န့ၣ် ပှၤကးရၤ ဘၣ်ဒီးဆၣ်တကိၣ်ဒဲးဘၢဒီး က့န့ၢ်ဟါ ပှၤဖးန့ၣ်လီၤ မၤလၢကၠီလဲၣ်နီၤ မ့ၢ် နာ်က့ဒီး မၤအီၣ်ဝံၤလီၤဒီး ကဘၣ်ဟ့ၣ်စိတက့ၢ် အီၣ်ဝံၤကဲး မိၢ်ဂ့ၤတၢ်ဟဲ တၢ်မ့ၢ်အီၣ်န့ၣ်အီၣ်ဝံၤ တၢ်မ့ၢ်အီၣ်ဝံၤလီၤဒီး မံၤဒံးကစၢ်ဒီး ဘၣ်ပိာ်လီၤမး အကၠီဝဲကိးတဲဝဲ နနီၢ်ဆံးခါဖးန့ၣ်ဝဲ နီၢ်ကမိၣ်နီၤ ဖးန့ၣ် ဟီနၤကသ့ၣ်ပျၢ်လီၤ နသ့ၣ်အကၠီဝဲကိးကျၢၤဃံန့ၣ် စံၣ်ဘၣ်နီၤ စံၣ်ဘၣ် ဖးန့ၣ်လီၤ မ့ၢ်ကဲဝဲတၢ်ဝဲကိးဖးန့ၣ်မး တၢ်ဝဲကိးနးချုးက့လီၤ နီၢ်ကမိၣ်နီၤ ပှၤ ညၣ်ဖိနၢမူဝဲလံနၤ ဒီပုၢ်ဝဲၢ် လဲၤတုၤကျး တုၤဝံၤလီၤဝဲ န့ၢ်အါဒီးအီၣ်အါလီၤ ဒီပုၢ်ဝဲၢ် တၢ်ခံဂၤဒ် န့ၢ်တဂၤဒီးအီၣ်တဂၤကဲလီၤ နီၢ်ကမိၣ်နီၤ မ့ၢ် မ့ၢ်ညါကမၤဖိတၢ်ယဲၢ်ဘိန့ၣ် အကဲအဂီၢ်ဆံးဒိၣ်ဝဲ ဖီလီၤလီၤကရဲလၢ ဘၣ်ကၣ်အီၣ်မး ဘၣ်ကၣ်အီၣ်ဘၣ်ကၠီအီၣ် မ့ၢ် အနီၢ်ဆံးကျါန့ၣ် ဒ်သိးယိၤကျါန့ၣ် န့ၣ်သဖျါနီၢ်ဆံးလီၤန့ၣ် ပသွဲၣ်ကွဲခိၣ်သၣ်ဃ့ပြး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  မ့ၢ်အဆါဘိထံမး ပကၠီ ဝဲဒၣ် မၤဟီဝဲဒၣ်နီၤ မၤဟီဝဲဒၣ် ကၠီဝဲဒၣ် ကၠီဝဲဒၣ်လီၤတဘိဆံးတဘိဆံး ပှၤကဲယဲၢ်နီၤ အီၣ်တမံၤသ့တဘိ အိၣ်လီၤမူသးလံ ဒီပုၢ်ဝဲၢ် ဘျဲးက့ၤဘၣ်လဲၣ်နီၤ ကဲကဘၣ် ပဖၢလီၤပညါဝဲကျါဒံးဧါ ဖၢဟီ ဘၣ်ဖၢလီၤဘၣ်ဘိထံးလဲၣ် မ့ၢ် ညါကိၣ်တလီၤဘျဲးဘၣ် ညါကိၣ်ကျါ တုၤလံကံ တုၤလံကံ မ့ၢ် ကၠီကဲဝဲကတၢၢ် ဖၢလီၤပညါဖိလီၤနီၤ မ့ၢ် ဖဲလဲၣ်ဖဲကၠီလီၤ ညါဖိယဲၢ်ဘိဒုးနၢနၢကလီၤမုၢ်ကဘၣ် နၢနၢဝဲ ညါဖိယဲၢ်ဘိဒုးဘူးအီၤလၢကံလိကလီၤ ယဲၢ်ဘိကးဘၣ်ဃီ ကးဘၣ်ဃီကးဒီး မ့ၢ်နပာ်လီၤညါဖိပျံၤလိဖဲဟီဒီး ဒီးယပာ်လီၤဖဲန့ၣ်ဒီး အီၣ်န့ၣ်သ့ၣ်တက့ၢ် တၢ်လီၢ်ဒုးကွၢ်ဒုးအီၣ်တသ့ဘၣ်ဒီးဖိစံးလီၤ အီၣ်အါယၤဘၣ် အိၣ်ဒံးကါ နီၢ်ခုမိၢ်လီၤ ဖးလီၤတံၢ် နီၢ်ခုမိၢ် ဖးလီၤတံၢ်ဒီးနီၢ်လီၤတံၢ် ဝဲန့ၣ်လီၤတံၢ်ကျးဒ်သိးသိးလီၤ ဝဲန့ၣ် တဲလီၤသးဘၣ်နီတဂၤဘၣ်နီၤ ယသးတၢ်ဖီၣ်ဆၢစိလံနီၤ တဘျီနီၤ ပကဘိထံလီၤနီၤ ခုမိၢ် ကဲ ယကဖၢလီၤဒီးကီၢ်ဆံသၣ်ဖျဲၣ်ဖဲလီၤ ဘၣ်ဘ့ၣ်န့ၣ်ဒံး ကီၢ်ဆံသၣ်န့ၣ် အမိၢ်အယူထီၣ်ဒံးဘျီ ယကမၤထံပှဲၤပှဲၤနီၤ ခုမိၢ်နီၤ ခွဲးလီၤသံးအထံန့ၣ် ကီၢ်ဆံသၣ်ဖၢလီၤခဲကိးန့ၣ် ပကလဲၤဘ့ၣ်န့ၣ်ဒံး မ့ၢ်န့ၣ်ဒံး ခုမိၢ် အီၣ်ဘၣ်ထံအီၣ်ဘၣ်နိဒီးတလူလၢထံ ကဲ ဒီပုၢ်ဝဲၢ် အဝဲဒၣ်ဝံၤလၢလံနီၤ ပကဆူဘျဲးဆိကမိၣ်က့ၤသၣ်ဒ်နီၤ, ဝံၤလီၤ ပကကွၢ်လီၤညၣ်ဖိဝံၤမး ပကတိၢ်လီၤဘၣ်တကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒီး တၢ်သူၣ်ထံမံအီၤလံနီၤ ဃုမိၢ်နီၤ, မ့ၢ်, ပကမၤလီၤကီၢ်ဆံသၣ်ကဲနီၤ ဃုမိၢ်နီၤ, မ့ၢ်, ကီၢ်ဆံသၣ်ဒီး ပညါဒီး စ့လီၤလံနီၤ မ့ၢ်, အဂ့ၢ်ဒ်ယၤ, အဂ့ၢ်ဝဲနီၤ ဃုမိၢ်, တၢ်မ့ၢ်သၣ်တသီဘၣ်, ညၣ်ဖိကလၤဟီဘၣ်ဂီၢ်လံနီၤ နမူနၢဆၢကီးလီၤ, နမူနၢဆၢကလီၤ ဒီပုၢ်ဝဲၢ်, မ့ၢ်, တၢ်ဒီးအတမံၤယဘၣ်လီၤ, မ့ၢ်, အမံၤတဘၣ် ပကဆဲးဝဲထူၣ်လီၤ, ပကဆဲးဝဲထူၣ်လီၤ ကသူၣ်လီၤအီၣ်က့ၤလၢသီ, သူၣ်လီၤအီၣ်က့ၤလၢတၢ်ဃၣ်ဃၢၤ, အကီၢ်ဆံသၣ် အါလံမး, ဒိၣ်တၢ်ဂ့ၤ, မၤလၢအၢထီၣ်က့ၤသးစဲး, မ့ၢ်ကနီၤကွၢ်ဆံမးမး, ညၣ်ဖိကီၢ်ဆံသၣ်ကသူဒီး, တၢ်တကျး, တၢ်တကျးဆံဘဲဆံဘဲ, ဒ်သိးဆၢဘဲ ဆံသၣ်ဒီးမၤလီၤခဲလၢာ်လီၤ, မ့ၢ်, မံဘၣ်ဝဲလီၤနီၤ, မ့ၢ် ဝံၤလံ ဒီပုၢ်ဝဲၢ် မၤကီၢ်ဆံသၣ်, တကျးလီၤနီၤ, မၤဘဲဖဲဘၣ်လီၤယၤကီၢ်ဆံသၣ်, မ့ၢ်ဘဲဖဲဘၣ်ကဲ ဃုဃုဘၣ်, ခီနီတကၠိၢ်ဖိနီၤ ဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ်နီၤ ခါဒီးပတၢ်သူၣ်ထံဒီးမံလံနီၤ ဃုမိၢ်နီၤ, မ့ၢ်, ကီၢ်ဆံသၣ်ဘဲဖဲဘၣ်ကဲလီၤယၤ ဃုမိၢ်, ကဲ ဃုဘၣ်, ယညါဒီးဆိကမိၣ်ကဝံၤလီၤတ့ၢ်လံနီၤ, ဒီပုၢ်ဝဲၢ်, ညၣ်ဖိကီၢ်ဆံသၣ်ကသူနီၤ ဝံၣ်ဝံၣ်, နမူနၢဆၢ, နမူနၢဆၢလီၤ, ညၣ်ဒီးမံလီၤတ့ၢ်ကျးလံနီၤ ဃုမိၢ်နီၤ ဖးန့ၣ်လီၤ, ညၣ်လူညၣ်ကိၢ်ညၣ် ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, ဝံၣ်ဝံၣ်လီၤ, ညၣ်လူညၣ်ကမၤညၣ်ကိၢ်ကသူနီၤ, မ့ၢ်, ဝံၣ်ကဒီးလံနီၤ, ဝံၣ်ကဒီးလံ, ပတဲအါဘၣ်ပကကၠီလီၤလီၤနီၤ ဃုမိၢ်နီၤ, မ့ၢ်, လီၤဒီးပက ဒိထီၣ်က့ၤလၢပဒ့သုးနီၤ, မ့ၢ်, ဒ့သုးဒီးပကၠီနီၤ ဒီပုၢ်ဝဲၢ်နီၤ, မ့ၢ်, မ့ၢ်ခါဖး ဘၣ်တကိးလၢဒ့သုးဒီး ဒ့သုးထံနီၤ, ဒ့သုးထံ, မ့ၢ်, ဝံၣ်ဝံၣ်လီၤ ပှၤဒ့သုးမ့ၢ်အိၣ်ဒီးဒ့သုးအီၣ်ဒီးဝံၣ်တ့ၢ်, ဒ့သုးအီၣ်ဒ့သုးအက ဒ့သုးအီၣ်ဒ့သုးဝံၣ်မး ဒီပုၢ်ဝဲၢ်, တၢ်လၢဒ့သုးမ့ၢ်အီၣ်ဒ့သုးဖးဝံၣ်နီၤ, ဘၣ်နီၤ, မ့ၢ် ကမၤကိၢ်ထီၣ်ဆိတကဲးနီၤ သိန့ၣ်ခါခါဒီးပကဆူလီၤ ပညၣ်ဖိလီၤနီၤ, ညၣ်ဖိဝံၤလံ ညၣ်ဖိန့ၣ်စဲးဖိဒီပုၢ်ဝဲၢ်နီၤ, မ့ၢ်, ပကဆူဃုဒီးမိၢ်ဂ့ၤသၣ်လီၤနီၤ ဃုမိၢ်နီၤ, မ့ၢ် တ့ကျးလီၤဝဲ ဝံၣ်ဝံၣ်လီၤဒီပုၢ်ဝဲၢ်နီၤ, ဝံၣ်ဝံၣ်, မၤဃုသးကိးဖျဲၣ်ဒဲးလီၤနီၤ, မ့ၢ်, ထံလိဒီးအါကလၢပကဘိလီၤစးဘျ့ကဲးနီၤ, မ့ၢ်, ပှၤညၣ်ဖိတိၢ်ဝံၣ်လီၤတ့ၢ်ဒီးလံဒီပုၢ်ဝဲၢ်, တ့ကျး ဘၣ်ကၢ်မံၤဒံး ပညၣ်ဒီး ပယုၢ်ဒီးပထိၣ်ဒံး တၢ်မ့ၢ် နီၢ်ခုမိၢ်, လီၤတ့ၢ်ကျးလၢဖဲလီၤအံသၣ်တၢ်ပၢၢ်ဆၢလီၤနီၢ်ခုမိၢ်နီၤ, မ့ၢ်, ဃုအီၣ်မုၢ်မုၢ်ဒီးအီၣ်ဝံၣ်ဝံၣ်လီၤနီၢ်ခုမိၢ်နီၤ, မ့ၢ်, ဃုအီၣ်မုၢ်မုၢ်အီၣ်ဝံၣ်ဝံၣ်လီၤဒီပုၢ်ဝဲၢ်, ဘၣ်နီၤ, မ့ၢ်, ဘၣ်ခုဘၣ် ဘၣ်လံ, ပကကျဲၤဟီဒီးထံစဲးနီၤပှဲၤ, ပှၤဝဲဒီးညၣ်ဖိဒီးနနယဲလီၤဒီပုၢ်ဝဲၢ်နီၤ, ညၣ်ဖိချီတိၢ်နီၤ, တ့ကျးနီၢ်ခုမိၢ်နီၤ, တ့ကျးန့ၣ်မှံသံသိ, ဝံၣ်သိဆၢဘဲကဒီးလံဒီပုၢ်ဝဲၢ်, မ့ၢ်နီၢ်ခုမိၢ် ဝံၣ်သိဆၢဘဲဝဲဒီး, ဝံၣ်ကဒီးလီၤ တနံၤညါဒီးဒီပုၢ်ဝဲၢ်နီၤ, မ့ၢ်, ကမၤလီၤစးထံတစဲးနီၤ, ပကမၤလီၤလၢထံခံဒၣ်လီၤမၤသးညါလီၤဘျဲးအါတစဲး, မ့ၢ်ဝဲ ညၣ်ဖိတီဒီဒူၣ်ဒီး ဆၢတိၢ်ပာ်, အစိမး, ဘၣ်ယူၤကမၤဘၣ်ကွၢ်ယၤ, တၢ်ချံမးတၢ်မုၢ်နၤဃီ, ကွၢ်န့ၢ်ဘၣ်ညၣ်လူၢ်ဂီၢ်ဒိၣ်ဘိက့နီၤ, ကွၢ်န့ၢ်နီတဘိဘၣ်, န့ၢ်ဘၣ်နၤတဲလီၤဘၣ်, န့ၢ်ကမီမီန့ၣ်သးခုလံနီၢ်ခုမိၢ်နီၤ, မီလီၤတ့ကျး ထံတအါကလၢဘၣ် ပမ့ၢ်မၤဘျဲးလီၤဘျီန့ၣ်ဖီတ့လီၤ, ညၣ်ဖိအီၣ်ဘၣ်တကိးညၣ်ဖိချီတိၢ်နီၤ, ပတမၤဒီးသိးဘၣ်နီၤ တၢ်တခါ အံၤ, ဝံၣ်ဝံၣ်ဘဲဘဲဝဲဒီး, ဝံၣ်ဝံၣ်လီၤဒီပုၢ်ဝဲၢ်, လီၤတ့ကျးနီၢ်ခုမိၢ်နီၤ, လီၤတ့ကျး, ယခုခုပၢ် ဖးန့ၢ်က့လီၤဒီပုၢ်ဝဲၢ်, လီၤတ့ကျးလီၤဝဲဝံၣ်ဝံၣ်လီၤ, မ့ၢ်, ကဲ, ပတိၢ်ကိၢ်ဟီလံနီၢ်ခုမိၢ်, မ့ၢ်, မ့ၢ်ကတိၢ်ဝံၣ်လံနီၤ, မ့ၢ်ကတိၢ်တၢ်တိၢ်ဝံၣ်လံဒီး ပကၠီတၢ်လီၤ ပကၠီဒီးပကၢ်မံၤဒီးပဒ့, ပကၢ်မံၤဒီးပထိၣ်ဒီးပယုၢ်နီၤ, မ့ၢ်, တၢ်ခါပကၠီဒ့ဟီနီၤ, မ့ၢ်, ကမူၣ်တကဝံၣ်လီၤတ့လီၤ, လီၤတ့ကျး, ပှဲၤဘ့ၣ်လဲၣ်ကဘၣ်, နွံဘ့ၣ်လဲၣ်, ဖဲမုၢ်ဟါန့ၣ်ဃိးဘ့ၣ်လီၤမးဟဲဘ့ၣ်နီၤ, ယမ့ၢ်ဝၤထီၣ်ထီၣ်က့ၤလၢကပၢၤပူၤဒီးထံကဲပူၤခံဘ့ၣ်နီၤ, ယၤသူက့ၤအီၤ, အလီၤလၢတကွံာ်ဝဲက့ၤန့ၣ်, အသံထီၣ်ဒီး, အထီၣ်ထံကဲန့ၣ်ဒီး, ပကကၠီဆိပှဲၤနီၤ, မ့ၢ်, ကၠီဒီးခဲကိာ်တဘီဒီး, မ့ၢ် ဒ့ၣ်သူၣ်ထံကၠီနီၤ ဒီပုၢ်ဝဲၢ်, ယနဒဲးမ့ၢ်ရဲဝဲဒီပုၢ်ဝဲၢ်နီၤ နဒဲးမ့ၢ်ရဲနီၤ, မၤအီၣ်ဝဲဒ်သိးမုၢ်ကတၢၢ်မး, ဝံၣ်ဖးန့ၣ်လီၤ, အကဲဘၣ်ကျးဃ့ကပၢၢ်, အဃ့တပူၤဘၣ်, တဒ်သိးဒ့ၣ်ဘီဘၣ်, ဒ့ၣ်ဘီဃ့ပူၤ, ကဲပကကၠီၣ်ဆိနီတပျၢ်ဖိနီတဝဲနီၤ, ဝံၤဘျီမ့ၢ်မံမးကွၢ်ပယီၤဝဲမ့ၢ်တၢ်မၤသးကလဲၣ်ကလဲၣ်နီၤ, ကဲဒီပုၢ်ဝဲၢ်နီၤ ဖၢလီၤဒ့ၣ်တုၤလၢကၠီၣ်လံနီၤဝဲ နွံဘ့ၣ်, ကၠီၣ်လံတပျၢ်ညါဒုး, မုၢ်ကီးပၢလီၤဝဲသၢဘ့ၣ်ဒ်တဒိဟ့ၣ်ကွၢ်ဘၣ်ဒီပုၢ်ဝဲၢ်ဘၣ်နီၤ, အက့ကျါနီၤ ဆိကမိၣ်နီၤ, က့ကျါ, ဒ့ၣ်တုၤကၠီၣ်ဒုးဝံၣ်ဝံၣ်လီၤ ဆိကမိၣ်, ဝံၣ်ဝံၣ်လီၤ ဒီပုၢ်ဝဲၢ်ဖးန့ၣ်, အဘၣ်တကိး, နီၢ်ခုၣ်ခွါကျဲကျီစဲးဖိမးဝဲကၠီၣ်လံ, မၤကဲန့ၣ်ဘၣ်ဝဲကအိၣ်လီၤ ဒီပုၢ်ဝဲၢ်ဝံၣ်တံၢ်ဝဲ, လီၤတံၢ်ကျးနီၤ ဆိကမိၣ်နီၤ, မ့ၢ်လီၤတံၢ်ကျး, ကဲပကပာ်လၢသိကျါတပျၢ်ဖိနီၤ ဆိကမိၣ်, မ့ၢ်, ဝဲကၠီၣ်လီၤ, ပကကးလီၤက့ၤပယုၢ်ဒီးထိၣ်လီၤနီၤ, မ့ၢ်, တၢ်ဖိဒုးအီလီၤဒီပုၢ်ဝဲၢ်, မ့ၢ်, တၢ်အီၣ်တၢ်အီဒီးဝံၤလၢယဲလီၤ တၢ်ကထိၣ်ဒီးယုၢ်ယဲလီၤနီၤ ဆိကမိၣ်နီၤ, မ့ၢ်, ဖးနီၢ်ကၠိဖိနီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခါန့ၣ်ပယုၢ်ညၣ်မံလံနီၤ, မ့ၢ်, ယုၢ်ဒီးပထိၣ်ဒီးလီၤတံၢ်ကျးယါနီၤ ဆိကမိၣ်, မ့ၢ်, ယုၢ်ညၣ်ဒီးထိၣ်ညၣ်ကးနီၤ ဒီပုၢ်ဝဲၢ် ဝံၣ်ဝံၣ်လီၤ နီၢ်ခုၣ်မိၢ်ပှဲၤဒီးကန့ၢ်သါ, မ့ၢ်, ဒီပုၢ်ဝဲၢ်နီၤ တၢ်ဒိးခါဆၢတအိၣ်ဘၣ်တနံၤညါ အီၣ်မ့ၢ်ဒီးကန့ၢ်သါလီၤ ဝံၤလံနီၤ ဆိကမိၣ်နီၤ, ဝံၤလံ, ကဲပတဲအါလၢၤဘၣ်ဒီပုၢ်ဝဲၢ် အံၤပတၢ်အီၣ်တၢ်အီဝံၤလၢာ်လံနီၤ, မ့ၢ်, ညၣ်ဖိဒ့သုကၠီဘျီဒီး မ့ၢ်ဂ့ၤတီနီၤ, မ့ၢ်, ဘျီဒီးယုၢ်ကးလီၤ, ဘျီဒီးကန့ၢ်သါတ့ၢ်လံနီၤ, ကဲပတဲအါလၢၤဘၣ်ဒီပုၢ်ဝဲၢ် ပအီၣ်ဘၣ်တကိးမ့ၢ်ဟီနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒ်တ့ၢ်အီၣ်တ့ၢ်အီဝံၤလံနီၤ, တၢ်အီၣ်တၢ်အီဒီးဝံၤဝံၤလီၤ တနံၤညါဒီပုၢ်ဝဲၢ်နီၤ, ညၣ်လိၣ်ညၣ်ကိၢ်ညၣ်ကမၤကတိၤလီၤဒီပုၢ်ဝဲၢ်ဒီး အီၣ်ဘၣ်ကဒီးလံနီၤ, အီၣ်ဘၣ်တကိး, ညၣ်ဖိချီတိၢ် ညၣ်ဖိချီတိၢ် ညၣ်ဂီၤမဲ ညၣ်ကမၤ, ဝံၤဝံၤလီၤနီၤ ဆိကမိၣ်နီၤ, ဒ့သုကၠီ, ဒ့သုကၠီယုၢ်ကးထိၣ်ကးလီၤဒီပုၢ်ဝဲၢ်နီၤ, န့ၣ်ကဲကန့ၢ်သါလီၤဒီပုၢ်ဝဲၢ်နီၤ, ဒီးဘီက့ၢ်ကၠီ, က့ၤကူၣ်ထံဒီးကဲတမဲာ်နီၤ, တ့ၢ်ကျးလီၤ ကဲပယၤဘၣ်တကိးဒီပုၢ်ဝဲၢ် အိၣ်ယိၣ်, ဆိကမိၣ်ဒ်ကဘှံးလီၤနီၤ ဆိကမိၣ်နီၤ, ဒီပုၢ်ဝဲၢ်အဂၤဒီးဝံၤဒ်ကတၢၢ်လၢယၤ, ဝံၤဒ်ကတၢၢ်, ဘၣ်တကိးနီၤဒီပုၢ်ဝဲၢ် ညၣ်ဖိချီတိၢ်နီၤဒီပုၢ်ဝဲၢ်, ဝံၣ်မး, ညၣ်ဖိချီတိၢ်ဒ်ဝံၣ်မးဒီပုၢ်ဝဲၢ်, ညၣ်ကိၣ်, တ့ၢ်ကျးမး, တ့ၢ်ကျး, ဒ့သုကၠီ, အဘျုး ဒ့သု, ဝံၣ်မး, ဝံၣ်မး, ဘၣ်တကိး, နဖိဒီးဝဲယဲဝဲအံၤမ့ၢ်အတံၤကိးဘၣ်, ဒ့သုနၤဒ်သိးဒ့ဘီယဲလီၤလၢဝဲ, ဝံၣ်ကိးမး, အဲဘ့ၣ်ယၤဟဲလီၤဂာ်ဒီး အဘၣ်တကိးနီၤ ဒီပုၢ်ဝဲၢ်ဝံၣ်မး, ညၣ်ဖိ, ညၣ်ဖိကသူဒီးဝဲ, ဝံၣ်အီၤဒီးဝံၣ်အီၤဒီးထိၣ်ကိးတီဒီးဒူၣ်လီၤ, ထိၣ်သၣ်မုၢ်ကျ့ၤက့ၤ, ဝံၣ်ကိးမး ဒီပုၢ်ဝဲၢ်, တ့ၢ်ကျးမး, တ့ၢ်ကျး, ဘဲကိးမး. ကန့ၢ်သးလၢဒီး ပှၤထီၣ်က့ၤ ဘူးကပှၢ်, တုၤဆၢသ့လဲၣ်ကဘၣ်, တုၤဆၢသ့တၢ်မ့ၢ်ဘၣ်အီၣ်ဆိ, န့ၣ်မး, ကမး တကးကလဲၣ်, အမါတကိး, ဝံၣ်မးတဘၣ်, ဝံၣ်ကိးမး. ဝံၣ်ကိးမး ဘဲကိးမး, အဘၣ်ကိးနီတဘၣ်ဝံၣ်မး. ခီဆံတၢ်ထံၣ်ဘဲမး, တၢ်တမံၤဘၣ်ကထံၣ်ဒိကဲး. ညၣ်လူဝံၣ်မးမုာ်ဒီးဝဲ, အမ့ၢ်ဒိၣ်န့ၣ် ဆၢဒိၣ်နီၤ မ့ၢ်နီၤ. ယသ့ထံကၠီ ဝံၣ်မး ဝံၣ်မး အဘၣ်ကီး အသ့ထံခါဝဲ ဃံပ့ၤ မ့ၢ်ဒီး အတိၢ်ဒိၣ်ဒိၣ်ဘၣ်သး ဃံပ့ၤပှၤ ညါဝံၣ်မးလၢပှဲၤ ဃံပ့ၤညီကလာ် တ့ကျးနဃုမနီၤ. မ့ၢ်လၢတ့ကျး ဝံၣ်သိးစၢၤဘဲဒီးဘဲ အဘၣ်တကိး အဘၣ်တကိးဒီးဘဲ ဝံၣ်မး. ဃုအီၣ်လၢမုၢ်နၤန့ၣ် အဘၣ်မုၢ်ဃ့ မ့ၢ်ထဲကီး မ့ၢ်ထဲကဘဲး ကနၣ်ဒ်သးနၣ်ဒ်ကဲနီၤ. မုၢ်ဟါန့ၣ် ဒိးတၢ်ဂီၤမူလၢလဲၤစးလဲၣ်ဒီး ယမၤတဘၣ်ဘၣ် မ့ၢ်ခဲ မ့ၢ်ခဲမးမးပှၤ ယဃဲညါဒီးမ့ၢ်ခဲ တမုၢ်တဟါဘၣ်ဒီးမ့ၢ်ခဲလီၤ ယဲမုၢ်ဟါမးတသ့လၢၤဘၣ်. ဝံၣ်သိးမးဒီး လၢသုထံကၠီ ဝံၣ်မး မ့ၢ်ဝံၣ်မး ဝံၣ်မးလၢဝဲ ဒီးမ့ၢ်ရၢကွၢ်ဝံၣ်တဂၤယလီၤ. ဝံၣ်သိးမး ယနီၢ်ဖိသၣ်ခါဟးဒီးတကိး ဟးဘုးအီၣ်ဒ့ၣ်ဘီ တၢ်ဂၢၢ်ခးဘၣ်အါယဲဒၣ် တၢ်ဘၣ်ကျါမ့ၢ်ဘျဲးဘၣ်မး အိၣ်လၢသ့ၣ်ကိးပူၤ အိၣ်လၢသ့ၣ်ပူၤဖီလာ်လီၤ တကိးဟဲဒ်အဲၣ်ဝဲဒၣ်သ့ၣ်ဘၣ်ဟ့ၣ်ဖိယၤန့ၣ် ယၤဒ်အဲၣ်တပှၢ် တကိးအိၣ်ခိးတပှၢ်ယဲလီၤ ဖိသၣ်ခါမံၤယဲန့ၣ် မ့ၢ်ခါခါနအဲၣ်ဒိးယုၢ်ဘၣ်အိၣ်ခိးနၤကဲဝဲလဲၣ်. ဒ်သုန့ၣ်အီၤတနၢၤနီတမံၤဘၣ် လၢကိးကိးနၤနၢၤသံ မ့ၢ်ဘၣ် မ့ၢ်က့ၤတီၢ်ခၢၣ်သံဝံၤနၤ ကန့ၢ်သၣ်ထံသိးဝံၤအကဘၣ် ဝံၤ ပှၤကဲယၤဘ့ၣ်က့ၤလီၤဆဲးနီၤ အဘီအီၣ်တဝံၣ် အဘ့ၣ်က့ၤဒိၣ်လၢ ဘၣ်အဲၣ်အဘ့ၣ်မး အီၣ်တၢ်အဲၣ်တၢ်သ့ဘၣ်. ညါဝံၣ်မး ဝံၣ်ကိးမီၢ်တဘျီ ကိးမီၢ် အဘၣ်ကိး ညါဖိကတူနၤသ့ၣ်ဖးန့ၣ်လီၤ ဖးန့ၣ် တဝံၣ်ဘၣ်ဒီးဃုတဘၣ်ဘၣ်ဒီးဝဲ ဘၣ်ဘၣ် ဝံၣ်ကိးခါ မ့ၢ် ဝံၣ်ကိးခါ ဝံၣ်ကိးမီၢ်လီၤ မ့ၢ် အဘီၣ်ဒိၣ်ပဲပဲ ဝံၣ်ကိးမီၢ်ဒီးပှဲၤ အီၣ်ဘၣ်တကိး ညါဖိချီတိၢ်ဘဲမး ဘဲမး ဝံၣ်မးလၢၤဘၣ် တဘ့ၣ်လီၤ. မ့ၢ်တဘ့ၣ်ဒံးဧါ. အီၣ်နၤလွံၢ်ဘ့ၣ်အီၣ်သၢဘ့ၣ်. မ့ၢ်တံၢ်ကျးနီၤ. တံၢ်ကျး. ဒဲသုကတူၢ် ဒဲသုကၠီဝံၣ်မးလၢၤဝဲ, ဒဲမ့ၢ်ဒဲသုဝံၣ်မး, ဝံၣ်ကဘၣ်, မ့ၢ်ဝဲ. အညါဆၢဂ့ၤမး, မ့ၢ်ဆၢဝဲ. ဒဲသုနာ်က့ ပမၤအါဒၣ်န့ၣ် ပကုၢ်သံသိဝဲလီၤ, ပမၤသံအမိၢ်ပှၢ်ပမၤ, ဒဲဘၣ်န့ၣ်ဘၣ်မၤအိၣ်ဒၣ်ကျိၣ်တဲာ်န့ၣ်လီၤ. နကဲဒ်သိးနမ့ၢ်တီၢ်သံဘျီဒီး နကုၢ်အီၣ်န့ၣ် အဝံၤအဝံၤအခါ, အမ့ၢ် အခါဒိၣ်ကဲး. အဃံအမး, ညါသူ. အဘၣ်တကိးဒီးဖဲ, ဝံကိးမီၢ်လီၤ. ဝံကိးမီၢ်လၢပှဲၤ, တ့ကျးလီၤမးနီၤ, တ့ကျး. ဝံမးတပှဲၤ. မ့ၢ်လိၣ်ခုကဘၣ်, အီၣ်ဘၢဘၢလီၤနီၤ, လၢပှဲၤ, အီၣ်လၢညါဖိကၠီအီၣ်ဘၢဘၢလီၤ, ညါဖိကျါဒီးဃံအါကဲး အီၣ်ဘၣ်တကိးဒီးပှဲၤ အီၣ်ယိၤဘိပှဲၤကၠီ ဒီးပှဲၤကဝဲနၤမုၢ်ဂၤတံၢ်, ဖိဒိၣ်ကၢ်လံၤဖိအီၣ်ဘၣ်တကိးဝံမး, ဝံမး, ဒ်သုနာ်က့သ့ၣ်ဖးန့ၣ်လီၤ, ဖးန့ၣ်, ဝံကိးမီၢ်, ဘဲကိးမီၢ်, ယသုကၠီအံၤ, ဝံသိးမးဒီးဖဲ ညါဆၢမး, ညါဆၢမး, ညါဖိချီတိၢ်, ဘဲမး, တံၢ်ကျးဘၣ်မး, လီၤတံၢ်ကျး. ပှၤဘၣ်ကိးဒီးပှဲၤ, ဝံမး, ဒ်သုကၠီအီၣ်တဘျဲဘၣ်, ဘၣ်ဒီးမုၢ်ဃ့လီၤ, ခံနၣ်သၢနၣ်ဒ်ဘၣ်ဒီးမုၢ်ခိၣ်ကတိၤကလံၤကဟဲဒီးလီၤဘၣ်ဒီး, ကလံၤဖိဟဲဒီးဒီးလံ. ဘၣ်လီၤ, ကလံၤဟဲဖျၢၣ်ဖျၢၣ်ကဒီး, ဟဲတက့ၢ်ခီ, ဖဲမုၢ်ဟါဟဲဖးဆူကဘၣ်, သ့ဝါဟိဖးညါ, ဟဲဆူဝဲ. အမ့ၢ်ဘၣ်ဆိၣ်ဂ့ၤမး, ဟဲဆိၣ်တမ့ၢ်လၢကၠီဟံၣ်ကၠီဃီကးန့ၣ်စ့ၢ်ဘၣ်, ကၠီဟံၣ်ကၠီဃီတမၤဘၣ်ဘၣ်နီၤ, မၤဘၣ်ဘၣ်. သ့ၣ်ညါလိလီၤဒၣ်တၢ်လီၢ်ဘၣ်လိၣ်, ဝံခိၣ်ဖျိးဝံၤလၢ သးဘၣ်ဒိမၤတဘၣ်ဘၣ်တၢ်ကဲန့ၣ်နီၤ, မၤဘၣ်ဘၣ်, ဟဲယီၤခါတၢ်တူၢ်လိာ်သီလၢညါခါကလံၤမ့ၢ်ဟဲပသးဖျိဝဲ, ပလဲၤလၢတၢ်ပျီပူၤန့ၣ် တၢ်ဝီပူၤမ့ၢ်ဟဲပလဲၤစ့ၢ်လိာ်တၢ်ဝီပူၤ, ပျီမုၢ်ပျီကွံာ်, ပှၤသးပှၢ်သးလၢတၢ်ဝီပူၤကစီၤပၤန့ၣ်မး, တၢ်န့ၣ်အမ့ၢ်ကၠီတၢ်မၤယၤလီၤကဘၣ်, ပဆိကမိၣ်သးပနီၢ်ဆံးခါကန့ၣ် ပတဲလီၤသးပကလဲၤလီၤလၢတရူးကီၢ်ယၤ, ကွၢ်တရူးကးဆူၣ်န့ၣ် တၢ်ပမ့ၢ်ကၠီန့ၣ် ကလံၤမ့ၢ်လီၤကယၤဘျီနီၤ တဲလီၤ. ထိၣ်ဖိ, ထိၣ်ဖိဘၣ်န့ၢ်ဒၣ်တၢ်န့ၣ်, အန့ၢ်ဒၣ်တၢ်န့ၣ်လီၤ ထိၣ်လီၤ, ထိၣ်သူတဒိၣ်ဘၣ်, ယဟဲနၤထိၣ်ခံထီၣ်, ထိၣ်ခံထူၣ်ပအီၣ်ပထးခိၣ်ဟူးကါလီၤ. ဟဲဘၣ် ဟဲဘၣ် တၢ်ဘ့ၣ်န့ၣ် ဟဲဝဲခံထူၣ်ညါအံၤဒီး, ဝံၣ်မးလၢဝဲ, ဝံၣ်ဘၣ်မး, ပိာ်မုၣ်ပိာ်ခွါဒီး အီၣ်မ့ၢ်ဝံၤတဂၤခံဘီလံ, မုၢ်ဘၣ်ဟးဒီးတဖၣ် တၢ်ကဒါန့ၣ် အီၣ်ဝဲသၢဝီလံ, သၢဝီလံ, အီၣ်မ့ၤဖံးဟံၣ်တဝီ, ဟဲက့ၤအီၣ်ဒီးအကၠီမၤအီၤလၢဆံတဝီ, အမုၢ်ဟဲဟ့ၣ်လီၤမ့ၤကျီၤတဝီ, လီၤတံၢ်ကျါယၤ, အီၣ်လၢအမ့ၤလၢဖံးဘၣ်, မ့ၢ်, ဟဲက့ၤအီၣ်မ့ၤဝံၤလံဒီး အမ့ၤဒီးအနီၢ်မး, အီၣ်မ့ၤ, ဖိမ့ၢ်မၤတအီၣ်ဝဲမး, လၢသုတဖၣ်န့ၣ်လီၤ. ညါတဲာ်မးဒီးဘၣ်, ဒ်လၢတဲာ်မး, ဝံၤ လီၤတံၢ်ကျးတဘၣ်, ဒ်လၢတဲာ်ဖးန့ၣ် ဝံၤကိးမီၤဘဲကိးမီၤဒီးဘၣ်ဟီဘၣ်တကိး, အခုမ့ၢ်န့ၣ် ခုပာ်ယၤခးထိၣ်န့ၣ်ကကျီဘၣ်, ထိၣ်လၢကိးမုၢ်မုၢ်မုၢ် ခုမ့ၢ်ကပာ်မၤခးတလီၤဘၣ်လီၤဝံၤသး, ခးနီၢ်ခုမ့ၢ်တအဲၣ်, အီ သးမုၢ်ချ့ခံဂၤန့ၣ် ကဲထိၣ်ဒ်လဲၣ်ကဘၣ်, တၢ်ကီသီလီၤ, ထိၣ်က့ၤ ထိၣ်ကွံာ်ဖိဒၣ်နီၢ်ဆံးဆံးဖိ, မ့မ့ၢ်လၢပကိးထိၣ်ကွံာ်ဘီမး ဘၣ်ကနီၤနီၤကိးထိၣ်ကစီၤပၤ, ထိၣ်ကစီၤပၤ, ထိၣ်ကွံာ်ဘီနီၤ, အကဲ, အိၣ်လၢဟံၣ်ဒိၣ်ဟံၣ်ဒိၣ်, အအိၣ်ကဒီး ပှၤညီဟံၣ်မ့ၢ်ဒိၣ်ကဲကဲ, နကပနီၢ်ဆံးခါမးလၢညါခါ ပနီၢ်ဆံးခါပှၤဟံၣ်ဒိၣ်စး ကလၢပဟံၣ်အဟဲအိၣ်ဘၣ်, လၢပှၤညီဟံၣ်နီၢ်မ့ၢ်ဆံး, ဟံၣ်ဂဲၤဝါမ့ၢ်အမိၢ်ဘိၣ်တဟံၣ်ဖးဒိၣ်န့ၣ်, အိၣ်ဒီးတိာ်ဖိခီၣ်ဒံးအညီမး, အဝဲလဲၤတဲာ်ကသွံလၢတိာ်ဖိခီၣ်ပူၤ, ပနီၢ်သးခါပလဲၤလိာ်ကွဲပဟံၣ်ခီၣ်ထံးလီၤ ပလဲၤထီၣ်ဘၢလီၤပဖီမး, နီၢ်သးခါလီၤတၢ်န့ၣ်နီၤ, မုာ်မးနီၤ, မုာ် မံတဂ့ၤဘၣ်ဘၣ်ဒီး, ဟးပှ့ၤအီၤလၢမိၢ်လိ, တပူတပူတပူ, မုာ်ပှၤ, လိာ်ကွဲလၢမိၢ်လိ လိာ်ကွဲကိးပျၢ်, မိၢ်ဒီပုၢ်ဝဲၢ်လိာ်ကွဲဘၣ်အိၣ်မးနီၤ. အီၣ်ပျးကန့ၢ်တၢ်ပဲာ်နီၤ, အီၣ်ပျးဝဲမး အီၣ်နီၢ်ကီၢ်သ့ၣ်န့ၣ်, ပှၢ်လံနီၤပှၢ်လၢ်, ဘၣ်တကယီကယီ, ဝံၤမး, မ့ၢ်ကျီဝံၤဘၣ်ဒီး, ဝံၤလီၤန့ၣ်, ကျီစုဆံအီၤနီၤ. ဝံၤမး, ကန့ၢ်တၢ်စံးသိးန့ၣ် အဝဲလၢနီၢ်ဆံးခါလံမး, ဝံၤကနၤလီၤ, ဝံၤမးလီၤဖဲ, ကန့ၢ်တၢ်လၢညၣ်ဖိချီတိၢ်, ပ့ၢ်နီၤ, အိၣ်ဒၣ်ပှဲၤနီၤ, မ့မ့ၢ်အထံၣ်ထံၣ်နီၤ, နီၢ်စုသိးကမးနီၤ, ထံၣ်ထံၣ်နီၤ, နမူ မၤမ့ၢ်, မၤလိဖိ, တၢ်ဝံၤမးဒီးဝဲ, အဘၣ်တကိး, တၢ်မတၤ, တၢ်ဒိးစးတစဲးတနံၤ ဘီက့ၢ်ကၠီဒီးတၢ်ဒုးဒီးလံ. အီၣ်ဖံးဘၣ်တၢ်နီၤ, အဘျိက့လီၤန့ၣ်, အမံတဂ့ၤဘၣ်, အမံ, အကဲတတိၤဘၣ်မး. ဘၣ်ကွၢ်ဘၣ်ထီၣ်ဒံး, ကလံၤမ့ၢ်တဟဲဘၣ်ကလဲၤဒိးယုၢ်တဟါညါ, ကလံၤမ့ၢ်ဟဲဒ်လဲၣ်ကူၣ်ဘၣ်. ဘၣ်တီၢ်ဘၣ်ဘၣ်, ဘၣ်တီၢ်ဘၣ်. ဝံၤမးလၢပှဲၤ ဝံၤကီးမး. သုထံၣ်ပှၤဒ်ဝ့ၢ်ဝ့ၢ်ဘဲဘဲလီၤ. ယဖံဘၣ်, ဝံၤမး, အမံညါပ့ၤဒ်, ဘၣ်ဒီး, အမိၢ်ပှၢ်လံနီၤ, အမိၢ်ပှၢ်, အတဲာ်လီၤ. ယဃိဘ့ၣ်, တလီၤပ့ၤဒ်, ဘ့ၣ်တဲာ်သု, ဝံၤမးတဖၣ်, ဘၣ်ကီး, ဝံၤကီးမး. နကန့ၢ်တၢ်တပဲလဲၣ်, အမး, မးကီၢ်ပူၤ, မ့မ့ၢ်လၢဘ့ၣ်ဘီၣ်က့ၤ တမးဘၣ်ကံၣ်. ပဝဲသးအီၣ်လၢာ်လံနီၤ, ပဝဲသးသးကတၢၢ်, ယကူၣ်ထံၣ်ဒီးအီၣ်လၢာ်လံ, အီၣ်ဖဲမုၢ်ဟါဘၣ်ယၤနီၤ, အီၣ်ဖဲမုၢ်ဟါတဟါ, မဟါ, မဟါနီၤ. အတံၢ်ကလးမး, အတံၢ်ကလး, ဖဲန့ၣ်လီၤ, ဖဲန့ၣ်, နကမၤဃံအါ, နကမၤဃံအါလီၤ, ဖံဘၣ်ပၢ်, တၢ်ဘျုး, အဝံၤမး. နဖိသၣ်ခါလဲၤဃုယူၢ်, ဒီးကၠီ, ဖဲမုၢ်ပှၢ် ဖးတဲပှၢ်, မ့ၢ်မး, အန့ၣ်ယုၢ်ဒုးလီၤ န့ၣ်ကဲလီၤဘၣ်ဒီး, လဲၤဘီတမံၤ, လဲၤတိပဒဲးဘျီ, တၢ်နမူသးပၢ်တမံၤ, ပဒဲးခီၣ်က့ၤအီၣ်တမူတံၤသိခိၣ်, ဒီးလၢပှၤနီၢ်ဝီသ့, ဝါမၤအီၣ်ဝံၣ်တၢ်ဒုး ဒီးမ့ၢ်ရဲလီၤ, အဝံၣ်ပှၤသၢဂၤလွံၢ်ဂၤန့ၣ်. ယုၢ်တဒုန့ၣ် အီၣ်လွံၢ်ဂၤဘျဲၣ်လီၤ, ဖးန့ၣ်နီၤ, ဖးန့ၣ်, ဘျဲၣ်န့ၣ်ဆူၣ်ဝဲဒၣ်န့ၣ်, အီၣ်လၢအတူၢ်အနၢ်, ဝံၣ်မးနီၤဘဲ, မုၢ်ဆဲးမဲတကဲးဒီးဘၣ်, မုၢ်ဆဲးမဲ, ဖဲကိးမ့ၢ်မူကိးမတၤအၢ, မုၢ်ဆဲးမဲနာ်က့ၤသ့ၣ်, ယၤဒ်, သီဒ်လီၤလၢပှဲၤ, တၢ်စံးလၢဘဲတလဲၤယၤတဒိၣ်ဘၣ်, တၢ်လဲၤ, အမ့ၢ်ကွၢ်လၢသးဖျါပာ်န့ၣ်ယၤ, မုၢ်မနုၤဘၣ်လၢယိၤမၤပူၤဘျီဝဲဖျါဃး, ဒ်န့ၣ်, လၢယိၤမၤပူၤဘျီအီၤလၢထံမုၢ်ယၤ, ကွၢ်မုၢ်ဖျါဝါမး, ဖျါဝါဘၣ်, ခိရယၤစိဒီး, ခွါစိဒီး, စိဝဲ, ခိရယၤစိယၤဒ်လီၤ, စိ, ဝံၣ်မးနီၤဘဲ, တၢ်ခါန့ၣ်, ဝဲတဲဘၣ်လၢမဲာ်တကျ့ထီၣ်ဃီ, မဲာ်တကျ့ဘၣ်မဲာ်လိၤ, အဂ့ၤနီၢ်ကီၢ်, ဂ့ၤနီၢ်ကီၢ်လီၤ. ဟီၣ်ခိၣ်ချၢအဂ့ၤမးန့ၣ် ခုပာ်ဃုတဘၣ်, ခုဘၣ်ဘၣ်လီၤ, အတအိၣ်ဝဲတၢ် ခုဘၣ်ဘၣ်ခုဘၣ်, အိၣ်ဘၣ်, တၢ်လီၢ်နုာ်ဘိမဲာ်ဖုဒီး, လၢလၢအၢကိးဂၤဒီး, ဂ့ၤနီၢ်ခုပာ်တဂၤ, ဂ့ၤန့ၣ်ဖီန့ၢ်ထံထံဃီလီၤ, ဖီထံဃီလီၤ, အိၣ်ခိးတချုးဘၣ်. န့ၣ်သးဝံၣ်မး, ဘဲမး, ဝံၣ်မး. ဝံၣ်ကမး. ဝံၣ်ဝံၣ်ဒီးကးကးလီၤဒီးဘဲ, မ့ၢ်, မ့ၢ်တ့ကျးလီၤဒီးဘဲ, မ့ၢ်, အီတ့ၢ်တုၤဘီတဘျဲဘၣ်, တ့ၢ်တုၤဘီတအိၣ်, ဒ်သိးထံ, တနၤ, တနၤ, ဒ်သိးထံကး, တၢ်ဘၣ်ဒံးဘၣ်နီၤ, တၢ်ဘၣ်ဖိဘၣ်နီၤ, ဘၣ်ဘျဲဘၣ်. နမၤဒ်သိးဖံဒီး ကကိးလၢဖိသၣ်တဂၤန့ၣ် တဘၣ် တီၢ်စီၤဝဲဒၣ်လံၤလိၤလၢ်ဘျ့, ဝံၣ်အကဘၣ်, ဝံၣ်နၤ, ဝံၣ်လီၤတ့ၢ်, ဝံၣ်မး, ဝံၣ်ကမီၤ. ဝဲ လၢလီၤခီပူၤတကံဒ်အကမၣ်ယၤ, ဝံၣ်ဝံၣ်ကးကးန့ၣ်, ပညၣ်ကိၢ်ဘိန့ၣ်ဃုဘၣ်လၢမ့ၢ်, ယထံၣ်လၢဘူၣ်သးတဲခီတ့ၢ်အီၤ ညၣ်ကိၢ်ဘိန့ၣ်, ညၣ်ကိၢ်ဘိန့ၣ် တ့အီၣ်ဝံၣ်မးထံၣ်ဒီးဝဲ, လၢကီမံၤမးထံၣ်ညၣ်ကိၢ် အဘူးက့ၤက့ၤမံဒီးယၤဘၣ်ဒီး, ကဲထီၣ်လၢဘူၣ်သးခီတ့ၢ်ဒီး, တၢ်လၢညၣ်ကိၢ်န့ၣ်သးကိၢ်မးကဘၣ်, သံကိး, ဝံၣ်မးလၢမး, ဝံၣ်ကမီၤ, ဝံၣ်ဝံၣ်ကးကးလီၤ, တ့ကျးလီၤ, တ့ကျး, ဖးန့ၣ်, မ့ၢ်, အဝံၣ်ဝံၣ်အီၣ်ကးကးဃုအီၣ်မုာ်မုာ်လီၤဒီးဝဲ, ဝဲဒီးမံဆိမံခ့သ့မုာ်, မုာ်ဘၣ်, ယမံနီၤဒီး ယဖိခွါဆိကမိၣ်သးကကွၢ်ဆၣ်ယၤ, သံဖိလီၤ, ကွၢ်ဆၣ်တဖျါန့ၣ် နီၢ်သးလၢနကိးဃဲဒ်ဖိ, တၢ်ယခီၣ်လီၤကကဲၤလၢကမၤန့ၢ်လံဒီး, သုကလီၤတဲာ်, မံကမၣ်သး, အဖိသ့ၣ်မံ, မံလၢကမၤန့ၢ်န့ၣ် မ့ၢ်မံဖိဝဲဒီးယပှ့ၤနီၤ, လၢနီၢ်ကျါန့ၣ် ကမၤန့ၢ်ကမၤခိၣ်ဒူကလဲာ်လဲၣ်, တၢ်မံတမံကန့ၣ် နဃုဒၣ်တၢ် ဖုလၢဝဲ, ယမ့ၢ်တလဲၤဘၣ်နၤ လဲၤတမုာ်, အပျံၤတၢ်, ဟးပာ်လီၢ်ခံတဘူၣ်ဘၣ်, ဟးပမဲာ်ညါဘျီ ယမ့ၢ်စံၣ်ဘျီပခးတုၤဘၣ်, အဃုဒၣ်မုာ်တၢ်မ့ၢ်တၢ်ပျံၤတၢ်ဒိၣ် အဂီၢ်ဆံးဒံးမး တၢ်မ့ၢ်ဒိၣ်လီၤ, ယတၢ်စံးဘၣ်ဘၣ်ဒီး ကွၢ်ဒိကွၢ်ပာ်မး မ့ၢ်ဟးတဂၤ တံကျါ ဟးတဂၤတခိၣ်သၣ်ဃံန့ၣ်ဆီသုးလီၤ တဲယၤန့ၣ် ဖု န့ၣ် ပှၤလၢမ့ၢ်တအိၣ်ဘၣ်တဂၤန့ၣ် အကထဲဆံးဆါတဂၤတဘူၣ်ဘၣ် ကိးနီၢ်မိၢ်ကိး တမ့ၢ်တဲမ့ၢ်ဘၣ်ပိာ်ခွါ အပျံၤတၢ်မး ပျံၤတၢ်တုၤလၢသးပှၢ်လီၤဘၣ်ဒီး အပျံၤတဲဖဲ ယဲတဲအီၤဃံဘၣ် ပှၤအိၣ်လၢၤဘၣ် ယလဲၤတဲဘၣ်ညီက့ၤပီၢ်ထံအိၣ်တခါ ယကထဲလၢမုၢ်နၤ အနၢၤဘၣ်ယဲဒ်သိးသိးအိၣ်တခါ ကဲဖံလီၤမးနီၤ ဖံလါမိၢ်န့ၣ် ဝံကိးမီတဖဲ အတံကျါ ဒီပုၢ်ဝဲၢ် ဖးန့ၣ် ကန့ၢ်တၢ်န့ၣ်တလၢဝဲဘၣ် ဒီပုၢ်ဝဲၢ်နီၤ အိၣ်တီယဲၢ်ပဲာ် ဝံမး တၢ်ဒိးတၢ်လၣ်ဒီး ကျါနၤ တၢ်ဒိးတၢ်လၣ်ကျါနၤ မိၢ်ဂ့ၤတိၢ်ကျါနၤ ဒ့ၣ်သုး ယုၢ် တထိၣ် ယုၢ်ဒုးတဒုလီၤမး တထိၣ်တဘ့ၣ်လီၤနီၤ ကျါနၤ တၢ်သူထံကျါနၤ တညါဒုးအီၣ်ဝံမး ဒီပုၢ်ဝဲၢ် ဃုအီၣ်ဃုအီၣ်မုာ်မးနီၤ ဃုမးနီၤ တဲမံကၠိမံခ့သ့ၣ်ဃုအီၣ်မုာ်နီၤ ကဲ ဒီပုၢ်ဝဲၢ်နီၤ တနံၤညါဒုးအီၣ်ဝံၤလံနီၤ ဒီးပကမၤကတဲာ်ကနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ ကီးပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီၣ်ဒၣ်ဒီးဘၣ် ကမုၢ်ခိၣ်နီၢ်တစဲးဒီပုၢ်ဝဲၢ်နီၤ ကိး like ကိး share မူတကိးကွၢ်ဒီး subscribe န့ၣ်ဝဲဒၣ် ကဲပတိၢ်လီၤဒီးသးလၢ ခံတဘျီဒီးတၢ်ဘျုးဖးဒိၣ်ဆိစ့ၢ်ကီးကိးဂၤဒဲး สวัสดีค่ะ